ဂီၤနံၤဟါနၤလၢအဂ့ၤ တနံၤညါတိၢ်နီၣ်သးဒီးဖုဖုထံၣ်လၢ Karen Story လၢသီဘျီလံ, ဒီပုၢ်ဒီဝဲၢ်မုၢ်ဂၤဖါတံၢ်, ဖံဖံဖုဖုကိးနံၤနီၢ်ဂၤဒဲးနီၤ, တနံၤညါအံၤန့ၣ်နီၤ ဖုဖုထံၣ်လၢ Karen Story ကပာ်သုဘၣ်ဃးလၢတၢ်လၢပျၢၤလီၢ်လံၤတယုၢ်နီၤ, တၢ်လၢပျၢၤလီၢ်လံၤတယုၢ်အခိၣ်တီန့ၣ် သီခါဖးဒိၣ်တပၤတၢ်လဲၤခီဖျိဘၣ်ဃးတၢ်လီၤဆီဒီးတၢ်လီၤပျံၤနီၤ, ဘၣ်ဃးလၢသီခါဖးဒိၣ်တပၤတၢ်လဲၤခီဖျိ တၢ်လီၤဆီဒီးတၢ်လီၤပျံၤဒ်လဲၣ်န့ၣ် ပကတဲဝဲဂ့ၢ်ကျိၤတတီၤဘၣ်တတီၤတဆီဘၣ်တဆီမးနီၤ, အဃိန့ၣ်ခံမံၤတမံၤန့ၣ်နီၤ, ဃ့ဝံသးစူၤဝဲပှၤဒိကနၣ်တၢ်ဖိကိးနံၤနီၢ်ဂၤဒဲး ဘၣ်မနုၤဃိလဲၣ်နီၤ တၢ်လၢပျၢၤအသီန့ၣ် ဘၣ်သ့ၣ်သ့ၣ်ခဲမုၢ်ဆ့ၣ်န့ၣ် ကစးထီၣ်လီၤလီၤ ဒီပုၢ်ဒီဝဲၢ်မးနီၤ, ဘၣ်မနုၤဃိလဲၣ်နီၤ လၢပှၤဆှၢန့ၢ်ယၤတၢ်လၢပျၢၤသ့ၣ်တဖၣ်န့ၣ်မးနီၤ, အဝဲသ့ၣ်န့ၣ်ခီဖျိလၢနံၣ်သီလါသီနီၤ, ဒီးပှၤမၤပယီၤခရံာ်အိၣ်ဖျဲၣ်ဒ်န့ၣ်လီၤ အဝဲသ့ၣ်တချုးဘၣ်မးနီၤ ဒီပုၢ်ဒီဝဲၢ်, အဝဲသ့ၣ်မ့ၢ်ချုးန့ၣ် ဆှၢထီၣ်န့ၢ်ယၤတၢ်လၢပျၢၤမးမးလီၤမးနီၤ, အဃိန့ၣ် ဘၣ်သ့ၣ်ခဲမုၢ်ဆ့ၣ်န့ၣ် တၢ်လၢပျၢၤန့ၣ် အသီန့ၣ်ကလီၤလီၤဒီး ဒီပုၢ်ဒီဝဲၢ်, အဃိန့ၣ်နီၤ တၢ်တအိၣ်အလီၢ်န့ၣ် ကလဲၤကနၣ်ကွၢ်တဘျီဖိမးနီၤ, ဘၣ်ဃးလၢသီခါဖးဒိၣ်တပၤတၢ်လဲၤခီဖျိ တၢ်လီၤဆီဒီးတၢ်လီၤပျံၤအံၤ အဂ့ၢ်အကျိၤမ့ၢ်ကမၤသးဒ်လဲၣ်နီၤ. တၢ်တဲဝဲတဘျီနီၤ တဝီဖိအိၣ်ဝဲတဖျၢၣ်နီၤ ပှၤတဝီဖိတဖျၢၣ်န့ၣ် တဲဝဲ နကဘၣ်လဲၤဝဲနီၤ အိၣ်ဒီး ပကတဲမးဒ်သိး ဖံယၢ်ဟီဧါ မ့ၢ်ကၠီၤပၤဝံၣ်လၢပျၢၤဧါ တဲဝဲ တဘူးတယံၤန့ၣ် အိၣ်ဝဲတၢ်လီၢ်တကွဲးနီၤ, တၢ်လီၢ်တကွဲးန့ၣ် တဲဝဲ ဟီၣ်ခိၣ်ညၣ်တဂ့ၤယံၤနီၤ, နမ့ၢ်ဘၣ်ကွၢ်ဒီး အခိၣ်ဃၢၤဝးဝးန့ၣ်နၤ တၢ်လီၢ်ဖးပၢၢ်ညါ, မ့ၢ်သူၣ်အီၣ်ဖျးအီၣ်တၢ်မ့ၢ်ဂ့ၤနီၤ, မ့ၢ်ပကတဲမးတံထီၣ်ဝဲဟံၣ်ဃီမ့ၢ်ဂ့ၤနီၤ, တၢ်လီၢ်တီၤဒုဖးဂ့ၤညါတဲဝဲ, နာ်သက့ၢ်န့ၣ်နီၤ ပှၤဒူဖိတဝီဖိအိၣ်ဖဲတဝီဖျၢၣ်န့ၣ်အပူၤန့ၣ်နီၤ မၤဘူးဝဲတဘူၣ်ဘၣ် တဲဝဲ တၢ်လီၢ်ဆူၣ်တၢ်လီၢ်ကူၤ, တၢ်လီၢ်လၢပှၤထံၣ်အိၣ်ဒီးကစူၤကစၢ်မးနီၤ ပှၤထံၣ်တၢ်လီၤပျံၤသ့ၣ်တဖၣ်န့ၣ်တဲဝဲ နာ်သက့ၢ်န့ၣ်နၤ တယံာ်တမီၢ်ဘၣ်န့ၣ်နီၤ တၢ်ဖုပှၢ်အိၣ်ဒီးတဂၤဒီးယ့ၣ်တဲဝဲ, သနာ်က့အဖိအိၣ်တဂၤခံဂၤဒီးယ့ၣ်တဲဝဲ, ဟဲထီၣ်အိၣ်ဝဲတဝီဖိဖျၢၣ်န့ၣ်တဲဝဲ, ဟဲထီၣ်အိၣ်ဝဲတဝီဖိဖျၢၣ်န့ၣ်ဒၣ်န့ၣ် ကလဲၤဖဲးအီၣ်ဃုာ်ဖဲးအီၣ်သံၣ်ဒ်န့ၣ်ဧါသုနီၤ တဲဝဲပိၢ်န့ၣ် ခဲန့ၣ်ဘျီဒီး အဝဲတဲထီၣ်ဝဲမါန့ၣ်နၤ ပှၤမုၣ်ပှၢ်ဧၢ သနာ်က့ဒီးဟဲလီၤအိၣ်ဝဲတဝီဖျၢၣ်ပူၤဒီးကဘၣ်ဃုတၢ်ဖံးအီၣ်မၤအီၣ်လီၢ်လီၤ, သနာ်က့ပှၤအိၣ်ဒီးဃုာ်အိၣ်ဒီးသံၣ်ဒီး ပကဘၣ်မၤအီၣ်ဃုာ်မၤအီၣ်သံၣ်ယ့ၣ် ခဲန့ၣ်တၢ်တနံၤန့ၣ် တဲကျၢၤထီၣ်ဝဲအမါလီၤန့ၣ်နီၤ ကျ့အ့ၣ်ထီၣ်ဝဲဒီးအဃဲၤတဘ့ၣ်တဲဝဲ, ကျ့အ့ၣ်ထီၣ်ဝဲဒီးအဃဲၤတဘ့ၣ်လီၤန့ၣ်နၤ ခဲန့ၣ်ဒီးဝံထီၣ်ဝဲ ဒီးမ့ၤဘိၣ်ထံဘိၣ်ဒီးတၢ်ဘိၣ်တၢ်စၢၤန့ၣ်တဲဝဲ, လဲၤထီၣ်ဝဲဒၣ်လၢမုၢ်ထီၣ်တခီန့ၣ်တဲဝဲ, အဝဲလဲၤလဲၤနၤ ပှၤလဲၤလၢကျဲန့ၣ် တိဒီးပှၤဃုာ်ပှၤသံၣ်ဒီးယ့ၣ်နီၤ ဃုာ်တဘ့ၣ်ဘ့ၣ်ဒီးအါယၤဂ့ၤမးနၤ ဆၢကတီၢ်ဖဲန့ၣ်တဲဝဲ, လဲၤထီၣ်တလၢဝဲပှၤဃုာ်သ့ၣ်တဖၣ်န့ၣ်နၤ ထီၣ်ဝဲလၢကစၢၢ်တၢ်လူၢ်ဖိတဖျၢၣ်န့ၣ် အဖီခိၣ်န့ၣ်တဲဝဲ အဝဲကွၢ်ကၠိလီၤဒၣ်ဝးဝးဝးန့ၣ် ပှၤထံၣ်ဝဲတၢ်လီၢ်တကွဲးနၤဧၢ တဲဝဲ, သ့ၣ်ဖိလဲလဲနၤ တဲဝဲ တၢ်လီၢ်တကွဲးန့ၣ်နီၤ တၢ်လီၢ်ဟီၣ်ခိၣ်ညၣ်အဂ့ၤ သ့ၣ်ဖိမ့ၢ်အါန့ၣ်တဲဝဲ နသူၣ်အီၣ်ဘုသူၣ်အီၣ်ဟုဂ့ၤမး ပှၤဘၣ်ပိာ်နၤဧၢ တဲဝဲ တၢ်လီၢ်တကွဲးမ့ၢ်ပှၤဖဲးဝဲတမုာ်ဘၣ်ဟီနၤ, ပှၤကွၢ်က့ၤဝးဝးန့ၣ် ပှၤဘၣ်ဒီးဒုးဆိကမိၣ်ဝဲကလဲၤဖဲးဝဲနီၤ, သးကမၤန့ၣ်နီၤ ကလဲၤလၢယံၤဒုးဘၣ်ဒီး တတုၤထီၣ်ထီၣ်လီၤဘၣ်နၤဧၢ မုၢ်ဒုးဘၣ်ထီၣ်လံနၤ ကဘၣ်ခီလီၤဖဲပှၢ်ဖိတဘ့ၣ်လီၤနီၤ. အဝဲလဲၤလီၤဖဲပှၢ်ဖိတဘ့ၣ်န့ၣ်နၤ ဘူးထီၣ်ဘူးထီၣ်ဘူးထီၣ်လီၤန့ၣ်နီၤ သနာ်က့နၤ အဝဲလူၤစၢ်ကွၢ်လီၤန့ၣ် တဲဝဲထံၣ်ဝဲတၢ်လီၢ်ဒီးအိၣ်ခဲလီၢ်လံၤဖီဃးတဲဝဲ ဒ်သိးနမ့ၢ်ဘၣ်ကွၢ်ဒီးလီၤဂာ်ဖၠါယံၤ နမ့ၢ်ဘၣ်ကွၢ်ဒီးလီၤဂာ်ဒ်သိး ကၠီၤပၤနူၢ်ထီၣ်ပြးသးယံၤတဲဝဲ, သနာ်က့တဒိၣ်တဒိၣ်ပသ့ဘၣ်. အဝဲလူၤကွၢ်ဝဲန့ၣ် အ့ဟ့ၣ် လၢဃုာ်ဝဲတၢ်လီၢ်ဒီးဟီၣ်ခိၣ်ညၣ်တဂ့ၤယံၤနီၤ အိၣ်ဒီးတၢ်လီၢ်လီၢ်လံၤလၢပျၢၤတဂၤမုၢ် တၢ်လီၢ်တဂၤဒုးလီၢ်လံၤဖီဃးလၢာ်လံနီၤ နာ်သက့တမၤတဘၣ်ဘၣ်နၤ. အဝဲလဲၤစၢ်ကွၢ်လီၤန့ၣ် ပာ်လီၤသးလၢကဖဲးဃုာ်ဖဲးသံၣ်ဝဲန့ၣ်တဲဝဲ သနာ်က့ဝဲလဲၤတၢ်န့ၣ်နၤ ပှၤဘၣ်လၢ ပကတဲမးနီၤ တၢ်ဆၢကတီၢ်တအိၣ်လၢၤဘၣ် မုၢ်လီၤနုာ်လီၤလံ. သနာ်က့ဒီးတၢ်တနံၤန့ၣ် အဝဲဃုဒံအီၣ်က့ၤဝဲတၢ်ဒိးတၢ်လၣ်အဘျီန့ၣ် ပာ်လီၤသးခဲမုၢ်ဆ့ၣ်ကီးန့ၣ် ကလဲၤဝဲဂီၤဂီၤလီၤ. ဖဲမုၢ်ဝါထီၣ်ပံလ့ပံလ့လီၤန့ၣ် ကလဲၤဖဲးဝဲဃုာ်ဖဲတၢ်ကတီၢ်ထံးန့ၣ်မးနီၤ ဖဲဝဲလဲၤထံၣ်နီၣ်ပာ်ဝဲတၢ်လီၢ်ပၢၤ အိၣ်ဒီးတၢ်လီၢ်လီၢ်လံၤလၢပျၢၤတခါန့ၣ် ခဲန့ၣ်ဘျီဒီး ဃုဒံအီၣ်ဝဲတၢ်ဒိးတၢ်လၣ်ပှဲၤပှဲၤထၢၣ်ပူၤန့ၣ်နီၤ ခဲန့ၣ် အဝဲအီၣ်ဝဲမ့ၤဘိထံဖိလီၤန့ၣ် ထိလီၤခိၣ်ဒီးဟဲက့ၤဝဲန့ၣ်လီၤနီၤ. အဝဲဟဲက့ၤလၢကျဲအခါန့ၣ်နီၤ ကွၢ်ဝဲလၢကျဲဒ်သိး ပကတဲမး ပှၤလဲၤလၢဃုာ်လၢသံၣ်ဟဲက့ၤဘၣ်နီၤနီၤဒီးလီၤဘှံးလီၤတီၤယံၤတဲဝဲ ဆ့ၣ်နီၤအိၣ်ဘှံးအိၣ်သါဖဲန့ၣ်ဃဲနၤ. အဝဲဟဲက့ၤဘၣ်လီၤန့ၣ် တဲထီၣ်ဝဲပှၤဒိၣ်ဖုတမ့ၢ်ဘၣ်အံၤ သုဒၣ်အံၤနီၤ သုမၤအီၣ်ဃုာ်ခါဒုးတၢ်လီၢ်တပၢၤဒိၣ်ဒိၣ်လဲၣ်နဝဲ သးထံၣ်တၢ်လီၢ်တကွဲးန့ၣ်နၤ ပှၤလဲၤနီတဂၤဘၣ်နၤ ပှၤမ့ၢ်ပှၤတထံၣ်ဘၣ်ဟီဧါ မ့တမ့ၢ်ဘၣ်မ့ၢ်ပှၤတလဲၤမၤဟီဧါနၤ သ့ၣ်ဖိလဲလဲနၤဧၢတဲဝဲ ဆိကမိၣ်သးဒီး သးကလဲၤဖဲးကွၢ်ဃုာ်ဖဲန့ၣ်နီတက့ၢ် တၢ်လီၢ်တဂ့ၤမး ဟီၣ်ခိၣ်ညၣ်တဂ့ၤနီၤယံၤနၤဒိၣ်ဖု နာ်သက့အိၣ်ဒီးတၢ်လီၢ်လီၢ်လံၤတခါနီၤ လၢပျၢၤလံနီၤ သးကွၢ်န့ၣ်ဖျါလီၤဂာ်န့ၣ်တဲဝဲ ပှၤဖါတံၢ်ခံဂၤသၢဂၤန့ၣ်နၤဧၢ ပှၤဆၢထၢၣ်မၤရီၤနၤဧၢ ပှၤဒိၣ်ဖုဧၢ မၤတဂ့ၤ တၢ်လီၢ်တက့ၢ်န့ၣ် တၢ်လီၢ်ဆူၣ်မး အိၣ်ဒီးကစူၤကစၢ်နၤဧၢ လၢပူၤကွံာ်လၢညါန့ၣ် ပှၤလဲၤမၤ ပှၤထံၣ်ဝဲမ့ၢ်တၢ်လူၤပှၤညီ မ့ၢ်တၢ်ဃိပှၤညီနီၤ, ဘၣ်ဘျီဘျီပှၤထံၣ်ဝဲဘီသိၣ်ဖးဒိၣ်ဒီဒုနၤ တဲဝဲ မဲာ်သၣ်အိၣ်မးဂီၤအူနၤ, အ့ၣ်ပှၤညီဒု အ့ၣ်ပှၤညီယံၤဘၣ် တဲဝဲ မၤပျံၤမၤဖုးပှၤညီနၤဧၢ တဲဝဲ, သနာ်က့တၢ်လီၢ်တီၤဒုးပှၤလဲၤတဘျုးဂၤလံနီၤ, သနာ်က့ပှၤပြူကလး ပှၤလဲၤကြီဘၣ် ဒိၣ်ဖုဧၢ တဲဝဲ, မၤကြီတဂ့ၤ ဒိၣ်ဖုဧၢ, ခဲကိးဒီးနကထံၣ်ကြီတၢ်တၢ်ကကဲထီၣ်သးတမံၤမံၤနီၤ. ပှၤဝဲဆိကမိၣ်တၢ်တပာ်ဝဲယဲနီၤ, ဆိကမိၣ်တၢ်ယၢ်ခီ ယၢ်ခီ ယၢ်ခီလီၤ ဘၣ်နီတမံၤပၠးလဲၣ် နၤဒိၣ်ဖု, နာ်သက့ဒုးပှၤကညီဒီးအိၣ်ဒီးကၠိဆူၣ်တနီၤ ဒီးကၠိကၢ်တနီၤနီၤ, သးဝဲသးကၠိဆူၣ်လီၤ, ဘၣ်ဃးလၢတၢ်ခံကထၢနီၤ, တၢ်လီၤပျံၤတၢ်လၢတဂ့ၤတဝါဘၣ်သ့ၣ်တဖၣ်နီၤ, သနာ်က့ဒုးပျံၤဒုးတပျံၤဘၣ် ဒိၣ်ဖု, သနာ်က့ကလဲၤမၤကွၢ်မးနီၤ. ခဲန့ၣ်ဘျီန့ၣ် ဖးဒိၣ်ဖုသၢဂၤန့ၣ် ကနၣ်ဃီၤဒၣ်ယၢ်ခီယၢ်ခီလီၤဒုး, သနာ်က့ဒုးတဲဒုးတဲပလီၢ်နၤလံ ဒိၣ်ဖု, သနာ်က့ဒီးမၤတဘၣ်ဘၣ် လဲၤမၤကွၢ်ယါနီၤ, သနာ်က့ဒီးမ့ၢ်တကဲထီၣ်သးနၤနီတမံၤဘၣ်နီၤ, သနာ်က့ဒုးဂ့ၤဝဲန့ၣ်နီၤ တၢ်လီၢ်တီၤဒုးဖးဂ့ၤညါ. ခဲန့ၣ်ဘျီန့ၣ် တဲသကိးထွဲက့ၤဒၣ်ယၢ်ခီ ယၢ်ခီ ယၢ်ခီလီၤနၤ ပှၤမုၢ်ဒုးလီၤနုာ်လၢကစၢၢ်ကျၢၤန့ၣ်နၤ ဘီဘီဘီနီၤ, ကိးထီၣ်သးဘၣ်နၢ်ဘၣ်နၢ်လီၤန့ၣ် ထိးလီၤခိၣ်က့ၤလီၤက့ၤဝဲလၢတဝီပူၤန့ၣ်လီၤနီၤ. က့ၤလီၤတုၤဝဲဒၣ်လၢတဝီပူၤလီၤနၤ, ခဲန့ၣ်နၤ အမါန့ၣ်တဲထီၣ်နၤ ပျီပျီ ပှၤဖုပှၢ်မုၢ်ဘၣ်ညီနၤဧၢ, ပှၤမုၢ်ဘၣ်ညီနၤ ပှၤမုၢ်ပှၢ်ဧၢ ကဲ တမံၤတမံၤဝဲဒီး ဖီတၢ်မံလၢာ်လံမ့ၢ်ယါ, မံလၢာ်လံ ခိးအီၣ်မ့ၤနၤနၤ အဝဲလုၢ်ထံလုၢ်နိနီၤ မၤကဆှဲကဆှီသးဝံၤလီၤဒီး အီၣ်မ့ၤအီထံဒီးအဖိအမါန့ၣ်နၤ တဲထီၣ်ဝဲပှၤ ပှၤမုၢ်ပှၢ်ဧၢ တၢ်လီၢ်တက့ၢ်တဒုမူနီၢ်လီၤဝဲဒုး, သနာ်က့ဒီးသးကလဲၤဂီၤတစဲးဖိ ခဲမုၢ်ဆ့ၣ်န့ၣ် မုၢ်တဝါလါတဝါဒုး ကဲထီၣ်ဖီမ့ၤမဲဆိအီၤ, ဘိၣ်ထီၣ်ဘၣ်မ့ၤန့ၣ် သးမံမဲတနီၣ်သးဘၣ်န့ၣ် ကိးကဲထီၣ်သးအီၤ သးကလဲၤကွၢ်ကွၢ်တၢ်လီၢ်တက့ၢ်န့ၣ်ဒံး, ပှၤတၢ်လီၢ်ဒုးမူနီၢ်လီၤ ကဘၣ်ဖဲးလီၤ, ခဲကိးဒီးမ့ၢ်တဖဲးဘၣ်ဒီး ပှၤမ့ၢ်လဲၤထံၣ်ဒီးပှၤကဖဲးပာ်ဖုးဒီးတဲဝဲ သနာ်က့န့ၣ်ဒီး ဘၣ်ဃးလၢပှၤဒူဖိတဝီဖိတဲပျးအီၤနီၤ တၢ်လီၢ်တီၤန့ၣ်မ့ၢ်ဝဲတၢ်လီၢ်ဆူၣ် တၢ်လီၢ်အိၣ်ဒီးကစူၤကစၢ်နီၤ နာ်သက့သ့ၣ်န့ၣ် အဝဲန့ၣ်တတဲပျးဘၣ်အမါဘၣ်တဲဝဲ, အဝဲဆိကမိၣ်လၢတၢ်တကဲထီၣ်သးနီတမံၤဘၣ်, သနာ်က့ဒီးတၢ်လီၢ်ဒီးတၢ်လီၢ်လီၤနီၤ, ပှၢ်ဒီးမ့ၢ်ဝဲဒၣ်ပှၢ်လီၤနီၤ တၢ်လီၢ်လီၢ်လံၤလၢပျၢၤန့ၣ် မ့ၢ်ဝဲတၢ်လီၢ်လီၢ်လံၤလၢပျၢၤလီၤ အဝဲတပာ်သူၣ်ပာ်သးဘၣ်တဲဝဲ. ခဲန့ၣ်ဘျီန့ၣ် တဲဝဲမံဝဲဆိမးနီၤ လီၤဘှံးလီၤတီၤယဲတဲဝဲ အဝဲမံလီၤန့ၣ်နၤ တုၤလၢမုၢ်ဝါလီၤန့ၣ် အမါန့ၣ်နၤ တဲဝဲနီၤ ဖီမ့ၤဖီထံမတၤမံလၢာ်လီၤ ဘိၣ်ထီၣ်န့ၢ်အီၣ်မ့ၤထံ ခဲန့ၣ်ဒီးအီၣ်မ့ၤအီထံဘျီန့ၣ် တဲဝဲ မုၢ်ဝါထီၣ်ပံလ့လ့ပံလ့လ့န့ၣ် မၤဝဲခီၣ်ချ့မးနီၤ ထီၣ်ဝဲလၢတၢ်လီၢ်ဒီးန့ၣ်မးနီၤ အဝဲလဲၤလံနီၤ အဝဲလဲၤလဲၤလဲၤနၤ ပှၤမ့ၢ်ဘၣ်တဲလၢအဖုၣ်န့ၣ်မးနီၤ ခဲန့ၣ်ဘျီန့ၣ်နၤ တဲဝဲခီလီၤဖဲတၢ်လီၢ်တီၤန့ၣ်နီၤ လူၤစၢ်ကွၢ်လီၤန့ၣ် တဲဝဲ ဘျးလီၤဝဲအမိၢ်ထၢၣ်နီၤ တ့ထီၣ်ဝဲမၤပျီဒ်ဝဲလီၢ်တစဲးဖိ ဖဲကအိၣ်ဘှံးအိၣ်သါလီၢ်န့ၣ်ဝဲ ခဲန့ၣ်ဘျီန့ၣ် စးထီၣ်ဖဲးဃုာ်န့ၣ်လီၤနီၤ ဖဲးလံနၤ ဖဲးတဖဲ ဖဲးတဖဲ ဖဲးတဖဲနၤ ပှၤ တၢ်န့ၣ်ဘူးထီၣ်လၢမုၢ်ကထူၣ်လီၤဒုးလီၤဖးလဲၢ်ဖိယဲနီၤ ခဲန့ၣ်ဒီးလီၤဘဲမ့ၤလီၤဘဲထံလံ ဟဲက့ၤက့ၤဝဲလၢအလီၢ်ထၢၣ်အမိၢ်လီၢ်န့ၣ်တဲဝဲ ဃ့လီၤမ့ၤဘိၣ်ထံဘိၣ်အီၣ်မ့ၤအီထံမတၤဝံၤလၢာ်လီၤန့ၣ်နီၤ ခဲလီၤနၤ ဝါလီၤဖဲးဝဲတကၠိၢ်လီၤတဲဝဲ ဝါလီၤဖဲးက့ၤဝဲတကၠိၢ် မ့ၢ်ဘၣ်တဲလၢဖုၣ်န့ၣ်မုၢ်န့ၣ်ဘၣ်ထီၣ်န့ၣ်အီၤနီၤ ခဲန့ၣ်ဘျီန့ၣ် ထိလီၤခိၣ်ဘျီန့ၣ် တဲဝဲနီၤ အဝဲဟဲက့ၤဝဲန့ၣ်လီၤနီၤ ပှၤဖဲအဝဲဟဲက့ၤတလၢထီၣ်ဝဲတၢ်လီၢ်တတီၤန့ၣ်တဲဝဲ သနာ်က့န့ၣ်နၤ နၢ်ဟူကၠိဝဲလၢအလီၢ်ခံန့ၣ် ဖုလံၤဧၢ, ခဲမုၢ်ဆ့ၣ်န့ၣ်ဟဲလီၤတဂ့ၤနီၤ ဖုလံၤ, သနာ်က့န့ၣ်ဒၣ် တၢ်လီၢ်တီၤဒုး ဖုတအဲၣ်ပှၤဟဲမၤဘူးနီတဂၤဘၣ်နီၤ ဖုလံၤဧၢ. ပှၤဝဲနၢ်ဟူလီၤန့ၣ် ဒီးကလံၤတဲာ်ပၠးတၢ်အူလၢကစၢၢ်ဒီခိၣ်တဲဝဲ ကလံၤတဲာ်လီၤပၠးတၢ်ကယီကယီလီၤ မၤသးမ့ၢ်နၢ်ကူယီၤဧါနၤ အဝဲဒိးထံဒိးဆးနၢ်ကယီကယီကယီ ဝဲတနၢ်ဟူလီၤနီတမံၤလၢၤဘၣ်တဲဝဲ. အဝဲနၢ်ဟူက့ၤဝဲလၢ ကလံၤဟဲဘၣ်ဝဲသ့ၣ်ဒ့ဝၣ်ဒ့ဒီးသီၣ်အံၤအံၤအါအါနီၤ ဘၣ်ဝဲသ့ၣ်လၣ်သီၣ်ပူၤပူၤဖးဖးလီၤတဲဝဲ. ပှၤနၢ်ဟူပှၤကိးတၢ်တဂၤနၤ ပှၤအဝဲဆ့ၣ်နီၤအိၣ်ဘှံးဃဲတဲဝဲ. အဝဲထုးထီၣ်ဝဲဒီး မိၢ်တခွံလၢ်လၢ်နၤ ထူထီၣ်ဝဲအီၣ်ဝဲဃဲနီၤ. အဝဲကနၣ်က့ၤတၢ်လီၤ တၢ်လီၤတူၢ်လီၤဆီတအိၣ်နီတမံၤလၢၤဘၣ်နၤ အ့ဟ့ သးနါယီၤလီၤသုနီၤ ခဲန့ၣ်ဝဲထိးလီၤခိၣ်ဒီးက့ၤနီၤ. က့ၤက့ၤနၤ ပှၤတကၠိလီၤဝဲကစၢၢ်လီၤန့ၣ် ကစၢၢ်ဖိတလူၢ်န့ၣ်နီၤ နၢ်ဟူထီၣ်ဝဲဒီး ဖုလံၤ, ဖုတဲနၤန့ၣ် နမၤန့ၢ်လီၤမ့ၢ်ယၤ ဖုလံၤဧၢ ဟဲလီၤတဂ့ၤအီၤနီၤ. အဝဲနၢ်ဟူလီၤနၤ အ့ဒီး တၢ်ခဲအံၤဒုးသးနါယီၢ်ဒုးတမ့ၢ်ဘၣ် တမ့ၢ်ဘၣ် တမ့ၢ်ဘၣ်နၤ. ပှၤဝဲဒိးဝဲနၢ်ကယီကယီန့ၣ် ကိးကၠိဝဲနၤဧၢ, ဒီးမုၢ်ဂၤကိးပသူတၢ်ကိးကၠိတၢ်မုၢ်ဂၤအီၤ, မုၢ်ဂၤလဲၣ် တၢ်အိၣ်မၤဘှ့ၣ်ယုၢ်နီၤ ကလံၤဖိဒုးဟိဝဲဝဲသ့ၣ်ဒ့ဝၣ်ဒ့လိၤန့ၣ်တဲဝဲ. ခဲဘျီန့ၣ်နီၤ အဝဲတပာ်သူၣ်ပာ်သးဘၣ် ခဲန့ၣ် အဝဲက့ၤဝဲဒၣ်လၢတဝီပူၤန့ၣ်လီၤနီၤ. က့ၤလၢတဝီပူၤလီၤနၤ တဲဝဲအီၣ်မ့ၤအီထံဝံၤလီၤယ့ၢ်လီၤ မ့ၢ်ဘၣ်တဲလၢဖုၣ်န့ၣ်နၤ တကၠိန့ၣ် တဝီသးပှၢ်ပၢၢ်ထီၣ်လံနီၤ. တဝီသးပှၢ်န့ၣ် ပၢထီၣ်ဝဲဒီးအပှၤတဂၤခံဂၤယံၤနီၤ, ခဲန့ၣ်နၤ ထံၣ်ဝဲလၢတဝီသးပှၢ်နၤ ပှၤဒိၣ်ဖုအိၣ်ဆူၣ်အိၣ်ချ့နၤ, ဒီးထံၣ်လီၤနဟဲဟးအိၣ်ကြီအိၣ်ဘၣ်နၤဒိၣ်ဖု စးထီၣ်လၢဟဲဝဲလီၤဖဲတဝီသီဖျၢၣ်ပူၤတဲဝဲ, သနာ်က့ဒီးဟဲထီၣ်အိၣ်ဘှံးအိၣ်သါလၢဟံၣ်ပူၤနၤ မ့ၢ်တၢ်ဖံးတၢ်မၤမ့ၢ်တၢ်ပိၢ်တၢ်တဲအိၣ်မံၤမံၤဧါနၤဒိၣ်ဖုတဲဝဲ တဝီသးပှၢ်န့ၣ် တဲထီၣ်ဝဲတမ့ၢ်ဒ်တၢ်ဂၤမးနၤဒိၣ်ဖု အဲၣ်ဒိးတဲတကိးနၤဒုး တၢ်ဂ့ၢ်တၢ်ကျိၤအိၣ်တစဲးဖိနီၤ, သနာ်က့ဒုးဃၣ်ဃၢၤဒုးတအိၣ်နီတမံၤဘၣ်နၤ. တဝီသးပှၢ်န့ၣ် လဲၤထီၣ်ဆ့ၣ်နီၤဝဲဒၣ်ပှၤသ့ၣ်တဖၣ်န့ၣ်ဃဲနီၤ, ဆ့ၣ်နီၤလီၤန့ၣ် ကွၢ်ဃီၤဝဲဒၣ်လၢဒိၣ်ဖုန့ၣ်အမဲာ်န့ၣ်နၤ. ဒိၣ်ဖုသနၢ်ဟူဒီးပှၤဒူဖိတဝီဖိတဂၤခံဂၤဒီး တဲထီၣ်ယၤနလဲၤမၤဝဲတၢ်လီၢ်လီၢ်လံၤကွဲးန့ၣ်ဧါ တဲဝဲ နကလဲၤဖဲးဃုာ်ဖဲန့ၣ်ဧါ, မ့ၢ်နလဲၤဖဲးဘၣ်လံဧါနၤဒိၣ်ဖု. ခဲန့ၣ်ဘျီန့ၣ် တဲထီၣ်ဝဲ ဘၣ်မံၤမံၤဧါနၤဒိၣ်ဖု သးဒုးသးလဲၤဖဲးဘၣ်လံနၤ, လီၤဒုးလီၤဖးလဲၢ်ယၤနၤ. ခဲန့ၣ်တဝီသးပှၢ်န့ၣ် ကနၣ်ထံတၢ်တပာ်ဝဲယဲနီၤ, တဝီသးပှၢ်န့ၣ် ကနၣ်ထံတၢ်တပာ်ဝဲဆၢကတီၢ်န့ၣ် တဝီသးပှၢ်န့ၣ် တဲထီၣ်မ့ၢ်နထံၣ်တၢ်လီၤတူၢ်လီၤဆီမံၤမံၤဧါ, မ့တမ့ၢ်ဘၣ်န့ၣ်နီၤ မ့ၢ်နနၢ်ဟူနၢ်ပှ့ၤတၢ်မံၤမံၤယၤနၤ. ခဲန့ၣ်ဝဲဒိးဝဲနၢ်ကယီကယီကယီနီၤ အဝဲနၢ်ဟူလၢဖုသးပှၢ်န့ၣ်ကိးန့ၣ် တဲဝဲ တဲကျၢၤအီၤန့ၣ် အဝဲတဲပၠးတဝီသးပှၢ်ဘၣ်နီၤ. တဲထီၣ်ဝဲ တနၢ်ဟူမနီတမံၤမုၢ်နၤဒိၣ်ဖု သနာ်က့ဒီးသးလဲၤဖဲးမတၤဒီဒီနံၤ, တုၤလၢမုၢ်လီၤယဘီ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 နီၤ, သနာ်က့ဒီးတၢ်တထံၣ်မတၤနီတမံၤမုၢ်နၤ တၢ်လီၤတူၢ်လီၤဆီ ဒီးယၤဒုးတအိၣ်နီတမံၤဘၣ်နၤ. မ့မ့ၢ်ဒ်န့ၣ်ဂ့ၤလီၤဒိၣ်ဖု သနာ်က့ဒီးအဲၣ်ဒိးတဲနၤတစဲးဖိနၤ မ့ၢ်သံမ့ၢ်ဘၣ်ဒီးနမၤကွၢ်ဟီၣ်ခိၣ်တၢ်လီၢ်လၢအဂၤတတီၤဘၣ်လဲၣ်ဒိၣ်ဖု. တၢ်လီၢ်တတီၤဒုး တၢ်လီၢ်ဒုး ဘၣ်သ့ၣ်သ့ၣ်မ့ၢ်ဘၣ်တဲလၢဖုဒုးအိၣ်ဒီးကစူၤကစၢ် ဒိၣ်ဖုကစူၤကစၢ်ဆူၣ်မးနီၤ ပှၤထံၣ်ပူၤထံၣ်ပျီတၢ် ပှၤဒူဖိတဝီဖိလၢပူၤကွံာ်လၢညါပျီဝဲတဒူၣ်ခံဒူၣ်လံ ဘၣ်မနုၤအဃိလဲၣ်နီၤ လဲၤမၤဝဲတၢ်လီၢ်တက့ၢ်န့ၣ် ခီဖျိလၢတၢ်ဂဲၤဝဲသ့ၣ်လီၤနီၤ အိၣ်ဒီးကစူၤကစၢ်ကစၢ်ဆူၣ်မး ဒိၣ်ဖုမ့ၢ်သံမ့ၢ်ဘၣ်န့ၣ်ဒီး လဲၤလၢတဂ့ၤန့ၣ် မ့ၢ်တၢ်ဂ့ၤဒိၣ်ကတၢၢ်လီၤနီၤ. ခဲကိးန့ၣ်ဒီး နမ့ၢ်စဲးမၤရုၢ်ရုၢ်ဒုး တၢ်မ့ၢ်ကဲထီၣ်သးနမံၤတမံၤဒုးတညီဘၣ်ဒိၣ်ဖု. ခံနံၤဘျီန့ၣ် ဝဲကနၣ်ထံတၢ်ဘျးနၤ ပှၤဖဲးဃုာ်ဒုးလီၤဖးလဲၢ်ဖိလံဒုး ပာ်တ့ၢ်ကမၤကဒါလၢသီတခါဒုး ပှၤတၢ်ဆၢကတီၢ်တညီဘၣ်နၤဧၢ လ့ၣ်ကဘၣ်ဂိၤဃုာ်ဒွဲၣ်ဃုာ်န့ၣ်ဒီး တၢ်ဝဲဒုးညီဝဲလဲၣ်နၤ. ခဲန့ၣ်လီၤတဲနီၣ်က့ၤတဝီသးပှၢ် သနာ်က့ဒီး နတဲန့ၣ် ဘၣ်ယံာ်လဲၣ်ဒိၣ်ဖု. သနာ်က့ဒုးသးဒုးသးထံၣ်ဘၣ်နီတဘျီဘၣ်နီၤ သးတဘၣ်သဂၢၢ်ဘၣ်နီတဘျီဘၣ် သနာ်က့သးကမၤနၢ်စံၣ်နၢ်စိၤနီတနံၣ် တၢ်မ့ၢ်ကဲထီၣ်သးနီတမံၤမံၤဒီးသးတမၤယံာ်လၢၤဘၣ်နၤ. ခံနံၤတဝီသးပှၢ်န့ၣ် ကွၢ်ဒီးသ့ၣ်ညါဝဲလံနီၤ ပှၤဝဲအံၤဒီးမ့ၢ်တြီဒုးတြီတန့ၢ်ဘၣ်နၤ သနာ်က့ဒီး မၤတဘၣ်ဘၣ်နၤဧၢ. ခံနံၤတဝီသးပှၢ်န့ၣ် အီၣ်က့ၤဝဲတဘျုးတၢ်ယါမီၤထူမီၤခွးလီၤန့ၣ်ဒီး တဲထီၣ်ဝဲကဲဒိၣ်ဖု မ့မ့ၢ်ဒ်န့ၣ်ဒီး ကက့ၤကၠိတပာ်ဖိဒီး တၢ်ဂုၤတၢ်ဂၤဒုးတအိၣ်နီတမံၤဘၣ် တဲကျၢၤနၤဒ်လီၤဒိၣ်ဖုဧၢတဲဝဲ. သနာ်က့ဒီးမၤကွၢ်မၤကွၢ်ယၤဒိၣ်ဖု အီၣ်ချၢသၣ်ဒီးကနၣ်ကွၢ်ချံသီၣ်ယံၤတဲဝဲ. သနာ်က့ဒီးတဲပလီၢ်ပဒီနၤလီၤ တချုးမ့ၣ်အူအီၣ်တၢ်ဒံးဘၣ်ခါန့ၣ် ပကဘၣ်ပဒီပာ်ကၠိပာ်စၢၤနၤဒိၣ်ဖု. ဂ့ၤလံနီၤ တဝီသးပှၢ်ဒိၣ်ဖုန့ၣ်. ခဲန့ၣ်ဘျီန့ၣ် တဝီသးပှၢ်န့ၣ် ကိးထီၣ်သးဒီးပှၤတဂၤခံဂၤလီၤန့ၣ် ထိၣ်လီၤခိၣ်န့ၣ်က့ၤဝဲလၢအဟံၣ်န့ၣ်လီၤနီၤ. ပှၤတုၤလၢမုၢ်ဆ့ၣ်ဝါထီၣ်တနံၤန့ၣ်တဲဝဲ သနာ်က့န့ၣ်နၤ အဝဲဘိၣ်ထီၣ်ဒီးအမ့ၤဘိၣ်န့ၣ်ဒီး ဒ်သိးလီၢ်လီၢ်ညီနုၢ်အသိးန့ၣ်နီၤ တဲဝဲ ထိၣ်လီၤခိၣ်လီၤန့ၣ် လဲၤဝဲန့ၣ်လီၤနီၤ. မ့ၢ်ဘၣ်တဲလၢအဖုန့ၣ် ဖဲးဝဲဃုာ်ဒီဒီနံၤနီၤ ဖဲးဝဲဃုာ်ဒီဒီနံၤလီၤန့ၣ် တဲဝဲ သနာ်က့န့ၣ်နၤ အဝဲလူၤစါကွၢ်ထီၣ်ဖဲန့ၣ်ဃဲ ဆိကမိၣ်ဝဲမ့ၢ်ထံဖိကျိဒုးကိးဒၣ်ဟီဘိဘိနီၤ တၢ်လီၢ်မၤသးစုကၠီစုကၠီနၤဧၢ ဘၣ်ကွဲးကွဲးန့ၣ်တဲဝဲ. အဝဲလူၤဃုဝဲထံကျိဖိန့ၣ် တဲဝဲ ထံၣ်ဝဲထံကျိဖိတဘိနီၤ ပှၤထံကျိဖိတဘိန့ၣ် စံပျ့ၤနၤ တဲဝဲ နီၢ်တိၢ်ပျိၢ်တဘိဘိ ပှၤမဲာ်ထီၣ်ဂ့ၤမးတဲဝဲ. က့လီၤန့ၣ် ဝဲလဲၤဝဲဖဲထံကျိကပၤန့ၣ် ဒ်အဝဲတၢ်ဒိးတၢ်လၣ်ဒီး အဝဲထံၣ်ဝဲထံတချၢတဲဝဲ ထံၣ်ဝဲထံတချၢန့ၣ် ပှၤမ့ၢ်ညၣ်လူၢ်ဧါ ညၣ်လံၢ်ဧါနၤဧၢနီၤ ပှၤမ့ၢ်သဒီၣ်ဖိအဆွဲဖိအပီမးတဲဝဲ. အပှၤဘၣ်ပိာ်နၤဧၢဝဲ ဝဲကွၢ်ခိၣ်ကွၢ်ဃၢၤဝးဝးဝးနၤ အိၣ်ဒီးခုၣ်ထံလၢ်တဘ့ၣ်ဘ့ၣ်လဲၢ်နီၤယံၤနၤ ပှၤသးကမၤအီၣ် ဒ်သိးသဒီၣ်ဖိ ဆွဲဖိညၣ်ဖိဟၢမးနီၤ ဘၢအီၣ်လၢ အဝဲ ပကတဲမး တယီလၣ်လိၤဒုးဘၣ်နီၤကဝံၤနီၤ ပှၤသးပှၢ်လၢခံလၢပျၢၤလၢညါဘၢအီၣ်တၢ်လၢ တယီလၣ်ပူၤန့ၣ် နမူဂ့ၤမးတဲဝဲ. ခဲန့ၣ်ဘျီန့ၣ်တဲဝဲ အဝဲသးဝဲထံလီၤနီၤ သးဝဲသးလီၤသံးဝဲထံတချၢန့ၣ်ဘျီန့ၣ် ဖီၣ်ဝဲညၣ်တဲဝဲ တၢ်န့ၣ်မုၢ်ဟါန့ၣ်အီၤနီၤ. ဖဲမုၢ်ဟါအဆၢကတီၢ်န့ၣ်တဲဝဲနီၤ သနာ်က့န့ၣ်နၤ တဲဝဲလၢအလီၢ်ခံန့ၣ် ပှၤဟဲတဂၤနီၤ လၢလီၢ်ခံန့ၣ် ပှၤဟဲတဂၤဘူးဒီး ဘူးဒီးနီၤ ယီၢ်ဝဲသ့ၣ်ဒ့ဝၣ်ဒ့န့ၣ် သီၣ်ဝဲပြူးပြး ပြူးပြး ပြူးပြးနၤဧၢနီၤ. ခဲန့ၣ်ဆိကမိၣ်ဝဲမတၤဂၤလဲၣ်နီၤ ပာ်လီၤသးလၢကဟးက့ၤယလီၤတဲဝဲ ဘူးဒီးဝဲဆွဲဖိသဒီၣ်ဖိန့ၣ်ဘှံးလံနီၤ. အဝဲဃၣ်လီၤဝဲလီၢ်ခံန့ၣ် တဲဝဲဒၣ်ထံၣ်ဝဲပှၤသးပှၢ်တဂၤဒံး တဲဝဲနီၤ ပှၤအဃိသၣ်ဃံန့ၣ်တအိၣ်ဘၣ်တဲဝဲ လၢအစုညါသးလိၤန့ၣ် ကၠီဝဲဒီးဒီဖးထီတဘ့ၣ်တဲဝဲ. သနာ်က့န့ၣ် အစုလၢဝဲပာ်န့ၣ် ကၠီဝဲဒီးအကစၢ်ခိၣ်သၣ်ဃံတဲဝဲ မဲာ်သၣ်အိၣ်မးဂီၤအူကိာ်ပူၤတအိၣ်ဘၣ် တဲဝဲ ထံထီၣ်ဝဲကါန့ၣ်တဘျီဒုန့ၣ် တဲတဂ့ၤတဲဝဲ. တနီၣ်လၢထၢၣ်တနီၣ်လၢမိၤ တနီၣ်လၢဃ့ တနီၣ်လၢကွၢ် တနီၣ်လၢဆွဲၣ်ဖိတဒီၣ်ဖိလၢၤဘၣ်, ခးချံထီၣ်တချုးလၢၤဘၣ်, တဲဝဲစံၣ်တပှၢ်တၢၢ်န့ၣ်တဲတဂ့ၤနီၤ, ထ့ကူမးန့ၣ်လီၤလိၤန့ၣ် တနီၣ်ဝဲလၢၤဘၣ်, တဲဝဲပှၤပၣ်က့ၤဆံးတဘ့ၣ်လိၤ ဖျီၣ်ခံတဘ့ၣ် ဖျီၣ်ခံတဘ့ၣ်လိၤလီၤ, တဲဝဲ, ထ့ကူထၢၣ်ဖိမၤဖိမတၤအိၣ်ဒိၣ်ပျီၣ်လီၤ စံၣ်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 နၤဧၢ, တနီၣ်သူၣ်နီၣ်သးလၢၤဘၣ်ပှၤန့ၣ်တဲဝဲ အဝဲက့ၤထီၣ်စံၣ်ဝဲန့ၣ်တုၤလၢကစၢၢ်ဒီခိၣ်လီၤန့ၣ် တဲဝဲ အဝဲက့ၤလီၤတၢ်ကစၢၢ်န့ၣ် လီၤတဖိးဝဲဒ်န့ၣ်တဲဝဲ, မ့ၢ်ဘၣ်ကွၢ်တၢ်ဆူမဲာ်ဧါနၤဧၢ, ခီၣ်မ့ၢ်ပီၤနၤဧၢ, ဘၣ်ကူဘၣ်ကွၢ်သွံၣ်လီၤပှီၤယုာ်သ့ၣ်နီၣ်သးလၢၤဘၣ်တဲဝဲ, က့ၤလီၤစံၣ်ဝဲတတူတတူနၤဧၢ, လၢတဝီကတီၢ်ထံးန့ၣ်ဒီး တၢ်လီၤယၤ တၢ်လီၤယၤ တၢ်လီၤယၤနၤ, တၢ်လီၤယၤလီၤမၤတဘၣ်လၢၤနၤ, ခဲန့ၣ်ဘျီန့ၣ် အမါန့ၣ် ကွၢ်ဃီၤဝဲပှၤဖုပှၢ် မ့ၢ်ဘၣ်ယုၢ်မတၤလဲၣ် နၤနၤတဂၤအံၤ, ဟးက့ၤတဖျီၣ်န့ၣ်အံၤ ထၢၣ်ဖိမီၤဖိမတၤတၢ်တပာ်နီတမံၤလၢၤမုၢ်, ဒီးကလီၤ တဲလိၤဘၣ်ကွၢ်မတၤ ခီၣ်မ့ၢ်ပီၤမတၤပီၤနၤဧၢ, တၢ်လီၤယၤ တၢ်လီၤယၤနၤ, ပှၤတၢ်လီၤယၤလီၤန့ၣ် ဝဲဟဲက့ၤလၢဟံၣ်န့ၣ် မဲာ်ဘှဲၣ်နါဘှဲၣ်ဒီး အမါစံးအီၤသ့ၣ်တကျၢၤလၢၤဘၣ်, ပျးစုပျးခီၣ်တၢ်လီၤယၤ တၢ်လီၤယၤနၤတဲဝဲ, ပှၤခဲန့ၣ်လီၤမါန့ၣ် ကနၣ်ဝဲတလိၤညါလၢၤဘၣ်နၤဧၢ, တၢ် လၢအိၣ်တဘျီတဝီသးပှၢ်ဟဲတဲဒၣ်အံၤန့ၣ် ဘၣ်ဖုးအတဲတဘၣ်ဘၣ်နၤ, က့ၤ ဖိမုၣ်ဖိခွါသ့ၣ်ဧၢ အိၣ်ခိးဆိနပၢ်ဒီး ကလဲၤလၢတဝီသးပှၢ်ဟံၣ်တဘျီနၤ, အိၣ်ဘူၣ်ဘၣ်မုၢ်ဧၢ လဲၤပိာ်နခံယ့ၣ်နၤ အိၣ်ဝဲတဘူၣ်နီတဂၤဘၣ်နီၤ, ခဲန့ၣ်ဖုလီၤလီၤလဲၤလၢတဝီသးပှၢ်ဟံၣ်န့ၣ်တဲဝဲ တဝီသးပှၢ်န့ၣ်နၤ ကွၢ်ကၠိဝဲတဝီသးပှၢ်ဟံၣ်န့ၣ် တဝီသးပှၢ်န့ၣ်နၤ ဒီးလံာ်ဒီးလဲၢ်န့ၣ်နၤ, စံၣ်လီၤကြဲးလီၤဝဲနီၤ, ဒ်သိးကဘီဒိၣ်ထီၣ်တဝူတဝီနၤဧၢနီၤ, ဟးထၢဝဲတၢ်ခိတၢ်သွဲယၤသုနီၤ, ကဘီဂ့ၤထီၣ်ဝဲကၠိကီၢ်ဒီးယၤန့ၣ်ဝဲ လဲၤလီၤန့ၣ်လၢတၢ်ပျံၤတၢ်ဖုး တၢ်ကနီၤနီၤကၠူကၠူအပူၤန့ၣ်နီၤ, ဝ့ဝ့ဝ့တဝီသးပှၢ်နၤ, ဝ့ဝ့ဝ့တဝီသးပှၢ်နၤ, ဝ့တဝီသးပှၢ်လီၤနၤ, တဝီသးပှၢ်န့ၣ်ကွၢ်လီၤဒီးလီၤ ဒိၣ်မုၢ်ပှၢ်တဲဝဲ ဒီးဖိဒီးလံၤဒီးဟီၣ်န့ၣ်ယိၤကီး, တဲတဲတဲတဘၣ်လၢၤဘၣ်, နလဲၤကွၢ်ကွၢ်ဒိၣ်ဒိၣ်ဖုတဂၤန့ၣ်ထံတဲဝဲ, ဒိၣ်ဖုဖဲလဲၣ်, နဝၤန့ၣ်ဧါ, ကလီၤတဲတဘၣ်ဘၣ်, မဲာ်မဲာ်မဲာ်ဘှဲၣ်နါနါနါဘှဲၣ်လၢာ်လံနီၤ, မဲာ်ဘှဲၣ်နါဘှဲၣ်လၢာ်လံလီၤနၤ, ပှၤတဝီသးပှၢ်ထံၣ်ယၤဝဲဘၣ်လံ, ပှၤဒုးကထံၣ်ကျီတၢ်ဒုးတၢ်ကဂဲၤအီၤဒုးလီၤတံၢ်လံနၤ, တဝီသးပှၢ်န့ၣ်မၤတဘၣ်ဘၣ်နီၤ, ကိးထီၣ်သးဒီး စရီစဖီဖှဲးသ့ၣ်တဖၣ်န့ၣ်တဲဝဲ, ဒီးလံာ်ဒီးလဲၢ်ကၠီလီၤန့ၣ် စံၣ်လီၤလီၤလဲၤနၤ, လဲၤတုၤလီၤန့ၣ် ဒီးဘျီဒိၣ်ဖုနီၤ, မဲာ်ဘှဲၣ်နါဘှဲၣ်လီၤဂာ်ပျံၤတၢ်န့ၣ် ပျုၤလီၤဝါမဲာ်သၣ်လီၤဝါလၢာ်လံတဲဝဲ, တၢ်လီၤယၤ တဝီသးပှၢ်ဧၢ တၢ်တၢ်တၢ်လီၤယၤနၤ, ပှၤကးတကျၢၤလၢ တဲဝဲနဲၣ်စုနဲၣ်ခီၣ်တကျၢၤလၢၤနီၤ, မ့ၢ်ပျုၤထီၣ်အရီၤလီၤတဲတဘၣ်ဘၣ်တဲဝဲ ပှၤတဝီသးပှၢ်န့ၣ် ကွၢ်လီၤဃီဝဲဘျး ပှၤဒုးကျၢၤလၢၤဘၣ်နီၤ, ကွဲးဒုးနတဲဒၣ်နာ်က့သ့ၣ်န့ၣ် မုၢ်ထီၣ်မုၢ်နုာ်နီၤ, ကလံၤစိးကလံၤထံးဒုး တတုၤထီၣ်လၢၤဘၣ်. သနာ်က့ဒီးဂ့ၤလၢကွၢ်နီၣ်က့ၤအဟံၣ်ဘၣ်လီၤနီၤ, တဝီသးပှၢ်န့ၣ် စဲးကးနာ်က့သ့ၣ်န့ၣ် တၢ်လီၤယၤ တၢ်လီၤယၤတဲဝဲ. ခဲန့ၣ်ဘျီန့ၣ်နီၤ ပှၤမါန့ၣ်ဘၣ်ကိၢ်ဘၣ်ဂီၤတၢ်လံနီၤ, တဝီသးပှၢ်န့ၣ်နၤ တဲထီၣ်ဝဲ သနာ်က့န့ၣ် ယတဲအီၤလံ, အီၣ်ကျၢၢ်သးကနၣ်ချံသီၣ်, အီၣ်ကျၢၢ်သးကနၣ်ချံသီၣ်, တၢ်ဝဲတၢ်လီၢ်ဆူၣ်တၢ်လီၢ်ကိၤ, ဖဲပဒူပူၤတဝီပူၤအံၤနီၤ ပအိၣ်ဝဲဒူတဝီလၢနသူမဲာ်ညါန့ၣ်နၤ ဒိၣ်မုၢ်ပှၢ်ဧၢ, သနာ်က့ပလဲၤမၤကျီတဘူၣ်ဘၣ်, တၢ်လီၢ်လူၢ်တၢ်လီၢ်ဂ့ၤမး အိၣ်ဒီးကစၢ်, တဲအီၤလံဒီးမၤတဘၣ်အံၤ ကဲထီၣ်သးဒ်အံၤဒီးမၤက့ၤယါလီၤ. ပှၤမၤတဘၣ်လၢၤနီၤ, ခဲန့ၣ်ဘျီန့ၣ် တဲဝဲတၢ်တဂၤန့ၣ် ပျုၢ်ထီၣ်ဝဲန့ၣ်လီၤနီၤ. ပှၤဝဲပျုၢ်ထီၣ်န့ၣ် တမ့ၢ်လၢ original တမ့ၢ်ဘၣ်နီၤ, ခီဖျိလၢပျံၤတၢ်ဖုးတၢ် တၢ်ဝၢ်ကလၤကျိၤတၢ်တဲတဘၣ်ဘၣ်တဲ. ခဲန့ၣ်ဘျီန့ၣ်နၤ တဝီသးပှၢ်န့ၣ်မၤတဘၣ်ဘၣ်နီၤ, အမါဒီး တဝီသးပှၢ်ကွၢ်ဒီးလီၤသးကညီၤယံၤနီၤ, ဒီးဒံၣ်ဒီးဖိနၤ ဒီးဟဲပျီပၠးသီတဲဝဲ, တၢ်န့ၣ်တအိၣ်တယၢၤဒီးယံာ်ဘၣ်နၤ. ခဲန့ၣ်ဘျီန့ၣ် အိၣ်ဝဲယံာ်ထီၣ် ယံာ်ထီၣ်ယံာ်ထီၣ်လီၤန့ၣ် တဲဝဲနီၤ အဝဲပျုၢ်လီၤတဲဝဲ, ပျုၢ်နာ်က့သ့ၣ်ဒီး ပှၤမ့ၢ်ကးအီၤန့ၣ် တဲဝဲ တတဲတၢ်ဃၣ်ဃၢၤနီတမံၤဘၣ်, တဲလၢတၢ်လီၤသး တၢ်လီၤယၤတဲဝဲ, တၢ်လီၤမ့ၢ်နီၤ မတၤဒုလီၤလဲၣ် မတၤဒုလီၤလဲၣ် အဝဲတဲပၠးဝဲတဘၣ်ဘၣ်တဲဝဲ. ခဲန့ၣ်ဘျီန့ၣ်နၤ တဲဝဲအနံၣ်အလါအါထီၣ်ဘျီန့ၣ် တဲဝဲနီၤ တဝီဒီးဒိၣ်ထီၣ်ကယီကယီ, တဲဝဲနီၤ ဖဲတဝီဒိၣ်ထီၣ်ကယီကယီအဆၢကတီၢ်န့ၣ် တဲဝဲနီၤ ပှၤသီခါအူတပၤတဲဝဲ, သီခါတပၤန့ၣ် အိၣ်ဝဲဒၣ်လၢမုၢ်နုာ်န့ၣ်မ့ၢ်နီၤ ဟဲထီၣ်ဝဲဒၣ်ဘၣ်ဖဲတဝီဖျၢၣ်န့ၣ် တဲဝဲနီၤ, ဟဲထီၣ်ဘၣ်ဝဲဖဲတဝီဖျၢၣ်န့ၣ်ဘျီန့ၣ်နၤ ပှၤဟဲလီၤဝဲဘူးထီၣ် ဘူးထီၣ်ဘူးထီၣ်နၤ, မုၢ်လီၤယံာ်ပၠးဘီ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 တဲဝဲ တဝီဖျၢၣ်န့ၣ် ဖံးအါတအိၣ်အံၤဘၣ်မ့ၢ်နီၤ. ဟဲလီၤဘၣ်ဝဲဒၣ်ဖဲတဝီဖျၢၣ်န့ၣ်ဘျီန့ၣ်နီၤ ခဲန့ၣ်ဒီး ပှၤဒူဖိတဝီဒီးဘၣ်နီၤနီၤဒီး ကးသံကွၢ်သံဒိးထီၣ်ဝဲန့ၣ်နၤ, ပှၤကစၢ်မ့ၢ်န့ၣ်နၤ ကလဲၤကက့ၤဖးယံာ်အံၤတဲဝဲ, သနာ်က့ဒုး ကမၤဒုးကမၤဖဲသုတဝီအံၤလဲၣ်နၤ, တကးကံသ့ၣ်တဲဝဲ, နာ်က့ဒီးသုတဝီသးပှၢ်န့ၣ် ဟံၣ်အိၣ်ဖးယံာ်ယၤနၤ, တဝီသးပှၢ်ဒုးဟံၣ်အိၣ်လၢတဝီခၢၣ်သးဒီးန့ၣ်နီၤ, ဒီးတကးမုၣ်တကးခွါမ့ၢ်သ့မ့ၢ်ဘၣ်လဲၤနဲၣ်ပၠးကွၢ်နီၤ, သးထံၣ်တဘျးဖိနၤ တဲဝဲမ့ၢ်ကသ့ယၤနၤ, တၢ်ဂ့ၢ်ကီတအိၣ်ဘၣ်မ့ၢ်န့ၣ်ဧၢ, ကဲပိာ်ထီၣ်ယခံမ့ၢ်န့ၣ် ကလဲၤနဲၣ်ပၠးနၤတဘျးဖိ. ခံန့ၣ်သီခါတဖၣ်န့ၣ် ပိာ်ထီၣ်ဝဲပှၤဒူဖိတဝီဖိသ့ၣ်တဖၣ်အခံန့ၣ်မ့ၢ်ဒီး လဲၤလီၤထံအီၤလၢတဝီသးပှၢ်ဟံၣ်န့ၣ်ဃဲနၤ, ပ ပှၤတဝီသးပှၢ်န့ၣ် ကွၢ်လီၤဝဲန့ၣ် ဘၣ်လၢသီခါနီၤ, သီခါတပၢ်မူနီၢ်နီၢ်လီၤ အိၣ်ဒီးဟံၣ်မ့ၢ်နီၤ, ကွၢ်လီၤဝဲန့ၣ် လီၤပာ်ကဲလီၤ တဲဝဲ. ကဲမိၢ်န့ၢ်ဧၢနီၤ, ဟဲထီၣ်ကညးလၢဟံၣ်ပူၤအံၤမ့ၢ်န့ၣ် မၤပလီၢ်ကမၤဖးယံၤနၤ, ဒီးမၤဖဲန့ၣ်ဟံၣ်လဲၣ် တဝီသးပှၢ်တဲဝဲ. ခဲန့ၣ်ဘျီန့ၣ် မိၢ်န့ၢ်တပၢ်လဲၤထီၣ်တုၤဝဲဟံၣ်ပူၤလီၤန့ၣ် တဝီသးပှၢ်န့ၣ် ဒါလီၤဝဲဒီးချီနီၤ, ပာ်လီၤဝဲဒီးယၣ်ဖိခိၣ်တခၢၣ်နၤဧၢ ဒီးထံဒီးနိနီၤ. ဝံၤလီၤန့ၣ်နီၤ ခဲလီၤဒီး ပကတဲမးဒ်သိး တဝီသးပှၢ်န့ၣ် သံကွၢ်သံဒီးအီၣ်န့ၣ်နၤ, ပှၤတမ့ၢ်ဘၣ် မိၢ်န့ၢ် မ့ၢ်ကမၤဖးယံၤအံၤ, မုၢ်ဒီးလါဒီးဘၣ်ထီၣ်လီၤလံတဲဝဲ. သနာ်က့န့ၣ်ဒုး တၢ်ဃၣ်ဃၢၤဒုးတအိၣ်နီတမံၤဘၣ်နၤ, အဝဲတကးကံတဲဝဲ သနာ်က့ဖဲနတဝီအံၤဒုး သနာ်က့သးကွၢ်လီၤဝဲလၢလံာ်ပူၤမ့ၢ်ဂ့ၤမ့ၢ်နီၤ, သနာ်က့န့ၣ် သးဖးဘၣ်လံာ်အိၣ်တဘ့ၣ်နၤတဲဝဲ. သနာ်က့ဖဲနတဝီအံၤန့ၣ် မ့ၢ်တဝီလၢအဂၤဒုးတဲတဘၣ်ဘၣ်. သနာ်က့န့ၣ် သးဟဲဒုးဘၣ်သဂၢၢ်ဒုးတဝီဖိတဘျုးဖျၢၣ်ညါနီၤ, သနာ်က့ပှၤတဝီဖိဒုးတဲယၤဒုး တၢ်လီၤတူၢ်လီၤဆီတအိၣ်နီတမံၤဘၣ်နၤ. သနာ်က့တၢ်လီၢ်လီၢ်လံၤလၢခံလၢပျၢၤအိၣ်တတီၤတဲဝဲ, သနာ်က့န့ၣ်နၤ မ့ၢ်အိၣ်ဘူးဖဲယၤနၤ. ပှၤတုၤလၢမိၢ်န့ၢ်တပၢ်န့ၣ် သံကွၢ်သံဒိးထီၣ်ဝဲဒ်န့ၣ်လီၤန့ၣ်နီၤ, တဝီသးပှၢ်န့ၣ် ကနၣ်ထံတၢ်ဃဲနၤ, အိၣ်တတီၤနၤ ဒိၣ်ဖုတဲဝဲ, sorry, အဝဲမိၢ်န့ၢ်တဲဝဲ. အိၣ်တတီၤန့ၣ် တၢ်လီၢ်ဒုးတၢ်လီၢ်ဆူၣ်မး, အိၣ်ဒီးကစူၤယၢ်နီၤ, ပှၤဒူဖိတဝီဖိဒုးလဲၤတဘူၣ်ကြီကြီဘၣ် တၢ်လီၢ်တီၤန့ၣ်တဲဝဲ. ခံမံၤတမံၤဒီးန့ၣ်နီၤ ဖဲပူၤက့ၤတနံၣ်ခံနံၣ်နီၤ အဝဲဒၣ်ဒီးသးဒိၣ်ဖုအိၣ်တဂၤယဲဒီးက့တဲဝဲ. သနာ်က့ဒီးတဲအီၤလံ တၢ်လီၢ်တီၤန့ၣ် တၢ်လီၢ်ဆူၣ်မး, လဲၤတဂ့ၤ လဲၤတဂ့ၤနီၤ. အဝဲလဲၤလီၤန့ၣ်နၤ, တၢ်န့ၣ်တၢ်ကဲထီၣ်သးဒီးန့ၣ် ပျုၢ်ထီၣ်ရီၤထီၣ်နီၤ, တုၤလၢခဲအံၤမးန့ၣ် အဝဲပျုၢ်ထီၣ်န့ၣ်နၤ, တပံထီၣ်ဒံးဘၣ်နၤဧၢ, ပျံၤတၢ်ဖုးတၢ်, မ့ၢ်သွံၣ်ထံကမၣ်တဲတဘၣ်ဘၣ်နၤ. ခဲန့ၣ်ဘျီန့ၣ်နီၤ သီခါဖးဒိၣ်မိၢ်န့ၢ်တပၢ်န့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီလီၤန့ၣ် တဲဝဲ, မ့မ့ၢ်ဒ်န့ၣ်ဂ့ၤလံနီၤ, သနာ်က့ဒုးသးဟဲဒၣ်အံၤဘၣ်လီၤမုၢ် တကမၣ်ဘၣ်နၤ. သနာ်က့န့ၣ်နၤ, သးကွၢ်ဒီးမုၢ်ဒီးလါဒီးဘၣ်ထီၣ်ဒီးလံ, သနာ်က့ဒီးခဲမုၢ်ဆ့ၣ်တနံၤတဘၣ်နီၤ, ဆိကမိၣ်သးဒီးသးကလဲၤကွၢ်ကွၢ်တဘျီဖိ, ဖဲနတဲနဒိၣ်ဖုပျုၢ်ထီၣ်ရီၤထီၣ်တဂၤန့ၣ် မ့ၢ်ဝံၤလီၤန့ၣ် သးကလဲၤဝဲဒၣ်လၢတၢ်လီၢ်လီၢ်လံၤတတီၤန့ၣ်နီၤ, သးကလဲၤကွၢ်ကွၢ်တဘျီဖိနီၤ. ခဲန့ၣ်ဘျီန့ၣ်နီၤ တုၤလၢသီခါဖးဒိၣ်တပၢ်န့ၣ် တဲထီၣ်ဝဲဒ်န့ၣ်လီၤန့ၣ်တဲဝဲ, သဝီသးပှၢ်န့ၣ်တတြီဝဲလၢၤဘၣ်နီၤ, ကွၢ်ဝဲန့ၣ်သ့ၣ်ညါဝဲလီၤနီၤ, တၢ်လၢတၢ်ဝဲအံၤဒုး ပကတဲမးနီၤ, လၢတၢ်ဂ့ၤတၢ်ဝါတကပၤဒုးမူနီၢ်လီၤနီၤ, တြီဒုးတြီတသ့ဘၣ်တဲဝဲ. ခဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ သီခါဖးဒိၣ်တပၢ်န့ၣ် ကညးတ့ၢ်ဝဲဒၣ်ဖဲတဝီသးပှၢ်ဟံၣ်တနၤတဲဝဲ, လဲၤပူၤကွံာ်သးလီၤန့ၣ်နီၤ, ခဲန့ၣ်ဒီးသီခါဖးဒိၣ်တပၢ်န့ၣ် စးထီၣ်ဝဲဒၣ်တဝီသးပှၢ်န့ၣ် တမ့ၢ်ဘၣ်တကးကံတဲဝဲ ဖဲပှၤပျုၢ်ထီၣ်ရီၤထီၣ်တဂၤန့ၣ်နီၤ, မ့ၢ်အဟံၣ်အိၣ်ဝဲလဲၣ် လဲၤနဲၣ်ပျးဝဲယၤတဘျီဖိနီၤ. ခဲန့ၣ်ဘျီတဝီသးပှၢ်န့ၣ် လဲၤနဲၣ်ပျးဝဲလီၤန့ၣ်နီၤ, ပှၤအဝဲထံၣ်ထီၣ်ဝဲသီခါလီၤန့ၣ်နီၤ, လီၤဂာ်သ့ၣ်ညါတၢ်နီၤ, တၢ်လီၤယၤ မိၢ်န့ၢ်ဧၢတဲဝဲ, တၢ်လီၤသး တၢ်လီၤယၤတဲဝဲ. မိၢ်န့ၢ်န့ၣ်ကွၢ်ထီၣ်ဘျါနီၤ, တၢ်လီၤနၤ တကးဖုပှၢ်တဲဝဲ, တၢ်မ့ၢ်လီၤနၤဒီး အိၣ်ဃိဒိယိၣ်တစဲးအိၣ်နၤဧၢ တဲဝဲ. ခဲန့ၣ်မိၢ်န့ၢ်တပၢ်န့ၣ် လဲၤထီၣ်ဆ့ၣ်နီၤဝဲဃဲနီၤ, ကဲ မ့မ့ၢ်ဒ်န့ၣ်ဒုးပှၤဝဲဒုးနီၤ, တမ့ၢ်တၢ်ဂုၤတၢ်ဂၤနီတမံၤဘၣ်နီၤ, သနာ်က့န့ၣ် ခီဖျိလၢအဝဲသွံၣ်ထံကမၣ်သးလီၤတဲဝဲ. သနာ်က့န့ၣ် မိၢ်န့ၢ်န့ၣ် ထုးထီၣ်ဝဲလၢအထၢၣ်ပူၤန့ၣ်တဲဝဲ, ဒ်သိးကသံၣ်မိၢ်လိၣ်တဲဝဲ, ဒ်သိးမဲာ်တဲးလဲးအံၣ်တဖျၢၣ်တပရံဘၣ်တဲဝဲ. ခဲန့ၣ်တဲဝဲဒ်လဲၣ်န့ၣ် ကဲတဝီသးပှၢ်တဲဝဲ, သနာ်က့န့ၣ်နီၤ အမါဖဲလဲၣ်တဂၤလဲၣ်, အံၤအမါတၢ်တဂၤအံၤနီၤ, ကဲတကးမုၣ်ပှၢ်ဧၢ လဲၤဘျၢၣ်န့ၢ်ထံနီတခွးဖိနီၤ, ကဒုးအီၣ်လီၤဝဲဒၣ်နဝၤကသံၣ်နီတဖျၢၣ်တဲဝဲ, တကးဖုပှၢ်ကသံၣ်နီတဖျၢၣ်. အမါန့ၣ်တဝံဒိၣ်ခံဃၢဘၣ်နီၤ, စုတနီၤခီတနီၤနီၤ, ဆၢမုၢ်လၢ်လၢအဝၤတဂၤပံထီၣ်လံယၤန့ၣ်မ့ၢ်နီၤ. လဲၤဘျၢၣ်န့ၢ်ဝဲထံတခွးက့ၤကၠီဝဲဃဲနီၤ, ခဲန့ၣ်နၤ သီခါဖးဒိၣ်တပၢ်န့ၣ် ဒိဝဲထီၣ်ဝဲပနဲနီၤ. ခဲန့ၣ်ရိးပဒိးပဒံၣ်အီၣ်တဖျံယါဝဲယ့ၤနီၤ, ခဲန့ၣ်လီၤန့ၣ်နီၤ တဲထီၣ်ဝဲကဲအံၤ ဒုးအီၣ်လီၤကသံၣ်ဖျၢၣ်အံၤနီၤ. လၢဒုးအီၣ်လီၤကသံၣ်ဖျၢၣ်အံၤလီၤန့ၣ်နီၤ ပှၤလီၤဂာ်ဝဲဂဲၤပျုၢ်ဂဲၤဆှးနၤဧၢတဲဝဲ, အိၣ်ဂဲၤပျုၢ်ဧၢ, အီၣ်တဝံၣ်ဘၣ်, တၢ်လီၤယၤ, တၢ်လီၤယၤ ယအီၣ်တဝံၣ်ဘၣ်, ယပျံၤတၢ်ဖုးတၢ်လံ, တၢ်လီၤယၤနၤ. ခဲန့ၣ်မိၢ်န့ၢ်တပၢ်န့ၣ် တဲဝဲဒ်လဲၣ်န့ၣ် ကဲတဝီသးပှၢ်ဧၢ, ကိးန့ၢ်ပှၤဒူဖိတဝီန့ၣ် ဖီၣ်တံၢ်ဃာ်ဒ်ဒုးအီၣ်ဒ် ပှၢ်ဒီးခဲန့ၣ်ဘျီဒီး မၤတဘၣ်ဘၣ်နီၤ, တဝီသးပှၢ်န့ၣ် လူၤကိးန့ၢ်ဝဲပှၤကညီလၢအဂံၢ်ဂ့ၤဂ့ၤန့ၣ်တဲဝဲ, ဖီၣ်တံၢ်ဃာ်ဝဲဒၣ်ပှၤတဂၤန့ၣ်ဝံၤလီၤန့ၣ် ဒုးအါထီၣ်ဝဲကိာ်ပူၤန့ၣ်တဲဝဲ, ဒုးအီလီၤဝဲကသံၣ်ဖျၢၣ်န့ၣ်ဝံၤ ဒုးအီလီၤဝဲနံၣ်ဆူၣ်ထံန့ၣ် တကၠိဖိလီၤ, တဲဝဲပှၤတဂၤန့ၣ်လီၤဃံနၤ. ပှၤတဂၤန့ၣ်လီၤဃံလီၤန့ၣ် တနီၣ်သူၣ်နီၣ်သးလၢၤဘၣ်နီၤ, ခဲန့ၣ်မိၢ်န့ၢ်န့ၣ်နၤ ထုးထီၣ်ဝဲဒီးအလုၢ်ဝါတခိၣ်တဲဝဲ, ထုးထီၣ်ဝဲဒီးအလုၢ်ဝါတခိၣ်လီၤ ဖျ့ဝဲတဲဝဲ, ဖျ့လီၤန့ၣ် တ့ထီၣ်ဝဲပကၠီတဘိနီၤ ဖးထီနၤတဲဝဲ. တ့ထီၣ်ဝဲပကၠီဝါတဘိလီၤန့ၣ် တဲထီၣ်အံၤ တဝီသးပှၢ်ကၢတံၢ်ဃာ်ဖဲပှၤတဂၤယီၢ်ဒ့နီၤ, အမဲာ်နီၣ်သးက့ၤဂီၤန့ၣ် ဘၣ်သ့ၣ်သ့ၣ်န့ၣ် ကပံထီၣ်က့ၤလီၤတဲဝဲ. တဝီသးပှၢ်န့ၣ် ကၢတံၢ်ဃာ်ဝဲပှၤတဂၤယီၢ်ဒ့ဒီးလုၢ်ဝါတဘိဝံၤလီၤန့ၣ်နီၤ, ခဲလီၤကၠိဝဲနီၣ်ထီၣ်သးနၤ, ပှၤတုၤလၢအဝဲနီၣ်ထီၣ်သးလီၤန့ၣ် တဲဝဲ ပှၤ အဝဲပံထီၣ်အံၤဃဲဃဲနၤဧၢ လီၤဆီယံၤတဲဝဲ. ပှၤ ခဲန့ၣ်ဘျီန့ၣ်နီၤ အဝဲဖုးမၤဆၢဖုးနၤ, ဒုးဖျီပှၤမုၣ်ပှၢ် တဝီသးပှၢ် ပှၤဒူဖိတဝီအိၣ်ဒီးသီဘူၣ်သီခါဒၣ်အံၤ, တဲတဘၣ်ဝဲပှၤဖုပှၢ်ဧၢ, တၢ်ကဲထီၣ်သးနၤဒ်လဲၣ်, တဲတဘၣ်ဝဲအံၤ, သီခါဖးဒိၣ်တပၤအံၤလီၤ, အနံၣ်အလါယံာ်လံ နပျုၢ်ထီၣ်ဒၣ်အံၤတဲဝဲ, ခဲအံၤ သီခါဖးဒိၣ်တပၤဟဲတုၤလီၤဒီးပံထီၣ်က့ၤတဲဝဲ, အိ မ့ၢ်ဧါနၤ, ပှၤက့ၤန့ၣ်ဝဲက့ၤနီၣ်က့ၤသးမူးမူးနီၢ်နီၢ်လီၤန့ၣ်နၤ, အဝဲပာ်ကဲဝဲသီခါဖးဒိၣ်တပၤန့ၣ်မူးနီၢ်အံၤလီၤ. ခဲန့ၣ်သီခါဖးဒိၣ်တပၤန့ၣ် ကွၢ်က့ၤဝဲမူးမူးနီၢ်နီၢ်လီၤန့ၣ်နီၤ, ပှၤဒုးမူးနီၢ်လံဘၣ်ဒီး ကးတၢ်ဒုးကကျၢၤထီၣ်လီၤနီၤ. ခဲန့ၣ်သီခါဖးဒိၣ်တပၤန့ၣ် တဲထီၣ်ကဲတကးဖုပှၢ်ဧၢတဲဝဲ, မ့ၢ်နတဲပျးကွၢ်ယၤတသ့က့ၤဧါနီၤ, တချုးလၢနပျုၢ်ထီၣ်ဒံးဘၣ်နီၤ, တချုးလၢတၢ်ကဲထီၣ်သးနၤန့ၣ် တဲပျးကွၢ်ယၤတဘျီဖိနီၤ. ခဲန့ၣ်ဘျီန့ၣ်နီၤ အဝဲက့ၤနီၣ်ထီၣ်က့ၤသးလီၤ သူၣ်ခုသးခုယ့ၢ်, ခံမံၤတမံၤအီၤန့ၣ်နီၤ, ပှၤတဲဝဲတၢ်လီၢ်တတီၤဒုးလဲၤဘူၣ်လၢၤဘၣ်, မ်န့ၢ်ဧၢ တၢ်လီၢ်ဆူၣ်ဘၣ်တဲဝဲ, တဲပျးဝဲလၢသးဝဲထံဖီၣ်အီၣ်ဝဲဆွဲၣ်ဖိတဒီဖိန့ၣ်မ့ၢ်နီၤ, တဲပျးဝဲတတီၤဘၣ်တတီၤ, တတီၤဘၣ်တတီၤနီၤ, ထံၣ်ဝဲပှၤတဂၤန့ၣ်မ့ၢ်နီၤ, ဃိသၣ်ဃံတအိၣ်ဘၣ်တဲဝဲ, ကၠီဝဲဒီးဃိသၣ်ဃံ, ကၠီဝဲဒီးနးတဘ့ၣ်တဲဝဲ, တဲပျးဝဲဒ်န့ၣ်လီၤန့ၣ်နီၤ, သီခါဖးဒိၣ်တပၤထံၣ်ယၤဝဲဘၣ်လံနီၤ, ဘၣ်မနုၤဃိလဲၣ် နၢ်ဟူဝဲတၢ်လီၢ်လီၢ်လံၤလၢပျၢၤအိၣ်ခဲတတီၤနီၤ. သနာ်က့န့ၣ်နၤ သီခါဖးဒိၣ်တပၤန့ၣ် ဟးဃုဝဲဖးယံာ်လံတၢ်လီၢ်တတီၤန့ၣ်, သနာ်က့ဒီးတိၢ်နီၣ်ဝဲယံာ်နီၤ, သနာ်က့တဲထီၣ်ဝဲဒ်လဲၣ်န့ၣ် ဘၣ်ကိၢ်ဘၣ်ဂီၤနီတမံၤတဂ့ၤနီၤ, သနာ်က့န့ၣ် နဝၤပံထီၣ်လံ, တကးဖုပှၢ်ဧၢ လဲၤမၤလၢၤတဂ့ၤနီၤ, တထံၣ်တၢ်ဝဲဒီးနၤဘၣ်, သးကလဲၤကွၢ်ကွၢ်နီတနၤဖိတဲဝဲ ခဲန့ၣ်ဘူးထီၣ်လၢပကတဲမးနီၤ မုၢ်ထူၣ်ခါသီခါကပၢဆိအဆၢကတီၢ်န့ၣ်နီၤ, မ်န့ၢ်တပၤန့ၣ်ကပၢဆိမတၤဝံၤလၢာ်လီၤန့ၣ်နီၤ, အဝဲကၠီထီၣ်ဝဲဒီးထၢၣ်ဖိမီၤဖိနီၤ, ကူဘၣ်ထီၣ်က့ၤဝဲတၢ်ဘီမူးနီၢ်နီၢ်လီၤန့ၣ် တဲဝဲထိလီၤခိၣ်လၢတၢ်လီၢ်လီၢ်လံၤဒီးန့ၣ် လဲၤဝဲန့ၣ်လီၤနီၤ. ပှၤဒူဖိတဝီဖိဝဲ တဝီဖျၢၣ်န့ၣ်နၤ လၢဃုာ်ဒီးတဝီသူၣ်ကံၢ်သးပှၢ်န့ၣ်နၤ ကွၢ်ထွဲအီၤန့ၣ် တဲဝဲနီၤ, ပှၤဘၣ်နီၢ်နီၢ်ဒုးဘၣ်ယိၣ်တၢ်လၢသီခါတပၤန့ၣ်အဂီၢ်ယံၤနီၤ, ဘၣ်နီၢ်နီၢ်ဒုးတဘၣ်ယိၣ်တၢ်ယံၤဘၣ်နၤ, တမ့ၢ်သီခါကလီကလးဘၣ်နၤဧၢ, တုၤလၢဟးဃုဝဲတၢ်လီၢ်လီၢ်လံၤ တၢ်လီၢ်ဆူၣ်တၢ်လီၢ်ကိးယါမးနီၤ. ခဲန့ၣ်သီခါဖးဒိၣ်တပၤန့ၣ်လဲၤနၤ တဲဝဲလဲၤလဲၤလဲၤနၤ ပှၤထီၣ်ဝဲကစၢၢ်တလူၢ်နၤဧၢနီၤ, မုၢ်ဒုးမၤသး ပကတဲမးနီၤ လီၤနုာ်ထီၣ်ကယီယီလံ. သနာ်က့ကွၢ်ကၠိဝဲန့ၣ်ဒၣ် ဖဲတကးဖိပျုၢ်ထီၣ်တဂၤန့ၣ် ဖဲးဝဲဃုာ်တက့ၢ်န့ၣ်ဖျါလံနီၤ. သနာ်က့ဒီးဖဲးဝဲဒုး ပကတဲမး အိၣ်ဒံးဝဲအလီၢ်ဒ်သိးသ့ၣ်ပဒၢန့ၣ် မဲထီၣ်က့ၤယါန့ၣ်မးနီၤ. သ့ၣ်ပဒၢန့ၣ်မဲထီၣ်တဲဝဲ နကွၢ်ဒုးလီၤဂာ်ဒ်သိးသ့ၣ်လီၢ်လံၤန့ၣ်တဲဝဲ ခဲလီၤနၤ မ်န့ၢ်တပၤန့ၣ် လဲၤလီၤဝဲလီၤဝဲကစၢၢ်န့ၣ် တဲဝဲလီၤလီၤလီၤနီၤ လီၤဝဲကစၢၢ်တုၤဝဲကစၢၢ်ခီၣ်ထံးလီၤန့ၣ် လူၤကွၢ်ဝးဝးဝးနီၤ ထံၣ်ဝဲတၢ်လီၢ်လီၢ်လံၤတခါန့ၣ်နီၤ. ခဲန့ၣ်သီခါန့ၣ်သ့ၣ်ညါဝဲလံနၤဧၢနီၤ တၢ်လီၢ်ဖးဆူညါမုၢ်နီၤ အကစူၤကစၢ်နၤဧၢ ဆူၣ်မးတဲဝဲ. သနာ်က့ခိးကွၢ်ကွၢ်တဘျီဖိနီၤ မ့ၢ်ကမၤလၢယလဲၣ်. သီခါဖးဒိၣ်တပၤန့ၣ် တဲဝဲလူၤစၢ်တရံးဝဲတၢ်လီၢ်လီၢ်တလီၢ်လံၤတီၤန့ၣ် ဝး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 လီၤန့ၣ်တဲဝဲ လဲၤလီၤဝဲဒၣ်လၢတၢ်ခၢၣ်သးန့ၣ် ကဲထီၣ်ပှၢ်လၢာ်လံ တဲဝဲတၢ်လီၢ်တီၤန့ၣ်. သီခါဖးဒိၣ်တပၤန့ၣ် လဲၤလီၤတုၤဝဲခၢၣ်သးလီၤန့ၣ် မုၢ်ဒီးဘၣ်ထီၣ်န့ၢ်အီၤယ့နီၤ. ခဲန့ၣ်မၤပျီဝဲတၢ်လီၢ်ခၢၣ်သးတီၤန့ၣ် မူးမူးနီၢ်နီၢ် ဒါလီၤဝဲဒီးခိၣ်ဖၢၣ်မတၤဖိဝံၤလီၤန့ၣ်နီၤ. ခဲန့ၣ်ဒွဲၣ်ထီၣ်ဝဲပနဲလီၤန့ၣ် ဆ့ၣ်နီၤစံးဝဲအါထိးဝဲတယါန့ၣ်လီၤ. ဆ့ၣ်နီၤအါထိးဝဲတယါနၤဧၢ, တဲဝဲအါထိး အါထိးနၤ ပှၤဖံးအါဝဲယ့ တဲဝဲတမီၢ်ဘၣ်နီၤ. တကၠိၢ်ဘျီန့ၣ် တဲဝဲ ဟဲလၢဘီသိၣ်ဖးဒိၣ်တဒုနီၤ, ပှၤဘီသိၣ်ဖးဒိၣ်တဒု, သနာ်က့န့ၣ်နၤ ကနဲကညီၤသီၣ်န့ၣ်ဘၣ်န့ၣ် တဲဝဲ ပှၤဟူကၠိတုၤလၢတဝီပူၤန့ၣ်နၤ, ကလုၢ်ဒုပှၤဘၣ်ဒီးတပြံဒုဘၣ်နီၤ. ခဲန့ၣ်ဘျီန့ၣ်နၤ တုၤလၢဘီသိၣ်န့ၣ် ကညီၤသီၣ်ဟဲဝဲဘူးထီၣ် ဘူးထီၣ်ဘူးထီၣ်လီၤန့ၣ်နီၤ, သီခါဖးဒိၣ်တပၤန့ၣ် ကၠီထီၣ်ဝဲမဲာ်ကယီကယီကယီလီၤန့ၣ်နီၤ, ထံၣ်ဝဲဘီသိၣ်ဒုန့ၣ် တပြံဘၣ်, သီခါတပၤန့ၣ် တပျံၤဝဲဘၣ် တဲဝဲ. ခဲန့ၣ်သီခါဖးဒိၣ်တပၤန့ၣ် တဲဝဲဒ်လဲၣ်န့ၣ် ကဲ တကးဖိနီၤ အိၣ်ဆူၣ်အိၣ်ချ့ မၤယလီၤအံၤ ဝဲတဲတၢ်နီတမံၤဘၣ်နၤဧၢ တဲဝဲ, ဟဲဝဲဘူးထီၣ် ဘူးထီၣ် ဘူးထီၣ်နၤဧၢ တဲဝဲ. ပှၤတၢ်န့ၣ် အဲၣ်ဒိးဂဲၤဝဲသီခါဖးဒိၣ်တပၤန့ၣ် မူနီၢ်ယံၤနီၤ, သီခါဖးဒိၣ်တပၤဒုးဘၣ်ဃးလၢတၢ်ဂ့ၤတၢ်ဝါဒုးအိၣ်လၢာ်လံနီၤ, ဟးထိးစံးတယါန့ၣ် ဘၣ်ဃးလၢတၢ်လီၢ်လၢဆူၣ်ဆူၣ်လီၤ တဲဝဲ. အဝဲကအ့ၣ်ကျၢၤဝဲဒၣ်သီခါတပၤန့ၣ် ဆၢကတီၢ်န့ၣ်နီၤ, ပှၤတကၠိမ့ၣ်အူလၢကဲၤထီၣ်ဝဲဖဲ အမဲာ်လိၤန့ၣ် မျးမျး ပှၤဝဲဆိကမိၣ်လီၤဟံးရီးနၤဧၢ, ပှၤဝဲတရူးထီၣ်နၤန့ၣ် တဲဝဲ, ပှၤဝဲလံာ်ထီၣ်အမဲာ်န့ၣ်နၤ မဲာ်တဘ့ၣ်ဘ့ၣ်အါယၤက့ၤမးနီၤ. သီခါဖးဒိၣ်တပၤန့ၣ် ကွၢ်အီၤခါတံၢ်တံၢ်လီၤနီၤ, ဘၣ်ယလဲၣ်တကးဖိနီၤ, တၢ်တဂ့ၤတဝါဘၣ်န့ၣ် မၤပှဲၤန့ၣ်ဘၣ်လံနီၤ. သနာ်က့ဘၣ်မနုၤအဃိလဲၣ် နအိၣ်ဖဲတၢ်လီၢ်တီၤဒုးသးသ့ၣ်ညါအနံၣ်အလါယံာ်လံ, နလဲၤတဘၣ်က့ၤတဘၣ်ဘၣ်နီၤ, နထံၣ်ပူၤနၢကျဲဘၣ်, နီၢ်ကီၢ်န့ၣ် နကဘၣ်ထံၣ်ပူၤနၢကျဲဖးယံာ်လံ, နကဘၣ်က့ၤဖးယံာ်လံနီၤ. ပှၤတလီၤဂာ်ဝဲနၢ်ပၢၢ်တၢ်နၤဧၢ တဲဝဲ, ဝဲသူၣ်အ့န့ထီၣ်သးအ့န့ထီၣ်နၤဧၢနီၤ, ပှၤဝဲတရူးထီၣ်သးနၤဧၢ တဲဝဲ, တဖိဝဲသီခါတပၤန့ၣ် တတုၤတဘၣ်န့ၣ် လီၤဂာ်ဒီးမ့ၣ်အူလၣ်န့ၣ် ကဲထီၣ်ဝဲန့ၣ် မျးမျးထီၣ်န့ၣ် ပှၢ်ဝဲဘျံးသးပြူၤနီၤ. အဝဲဘျံးသးလီၤန့ၣ် အဝဲကညီၤထီၣ်ဝဲခံထံၣ်သၢထံၣ်လီၤန့ၣ်နၤ ပှၢ်ကၠိသီခါဖးဒိၣ်တပၤန့ၣ်နီၤ ဘံၣ်လီၤမဲာ်လီၤန့ၣ် စံးဝဲတယါနၤဧၢ မ့ၢ်ရိးပဒိးပဒ့ၣ်လီၤမနုၤလဲၣ်တဲတဘၣ်ဘၣ်တဲဝဲ. ပှၢ်ကၠိဘီသိၣ်န့ၣ် တဲဝဲတရူးထီၣ်က့ၤသးလီၢ်ခံကတၢၢ်တဝီန့ၣ်နၤ ပှၢ်မဲာ်သၣ်အိၣ်မးလံဟဲနၤ. ပှၢ်မဲာ်သၣ်န့ၣ်အိၣ်မးဂီၤအိၣ်နၤ ကဲမ့ၣ်အူအ့ၣ်န့ၣ်တဲဝဲ. ပှၢ်တရံးဝဲဒၣ်သီခါဖးဒိၣ်တပၤန့ၣ်နၤဧၢ မ့ၢ်တဝီခံဝီသၢဝီဒၣ် သီခါဖးဒိၣ်တပၤန့ၣ် တဟိးတဂ့ၤဘၣ် ခါတံၢ်တံၢ်လီၤတဲဝဲ. တၢ်န့ၣ်ကအ့ၣ်ကျးဝဲဖဲကိာ်ဘိလီၤနီၤ လၢကအ့ၣ်ကျးဝဲသီခါကိာ်ဘိန့ၣ် တကၠိဘိန့ၣ်နၤဧၢ မ့ၣ်အူကဲထီၣ်လံ ဖဲဘီသိၣ်လိၤန့ၣ်တဲဝဲ. ပှၢ်မ့ၣ်အူကဲတကဲ ကဲတကဲ ကဲတကဲနၤဧၢ မ့ၣ်အူကဲထီၣ်ဝဲမ့ၢ်ခံထံၣ်ဧါ သၢထံၣ်ဧါနၤဧၢ တကၠိဘီသိၣ်န့ၣ်ကိးပသူလံနီၤ. ဘီသိၣ်န့ၣ်ကိးပသူဒီးကိးပသူ ကိးပသူဒီးကိးပသူနၤဧၢ ကိးပသူတကဲကိးပသူတကီလီၤဘၣ်လီၤန့ၣ် တဲဝဲလၢဘီသိၣ်ဟဲဝဲအလီၢ်န့ၣ် ပှၤဟဲတဂၤနီၤ. ပှၤဟဲတဂၤန့ၣ် ဘူးထီၣ် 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 ဘူးထီၣ်လီၤန့ၣ် တဲဝဲဒ်သိးပှၤတဂၤန့ၣ်ထံၣ်ဝဲန့ၣ်နီၤ သီခါန့ၣ်ကၠီထီၣ်မဲာ်န့ၣ် တဲဝဲတဂၤဃီဃီလီၤနီၤ. ဃိသးဃံတအိၣ်ဘၣ် တဲဝဲ ကၠီဝဲဒီးနးဘုလၣ်ဖးထီတဘ့ၣ် တဲဝဲ အစုလၢဝဲပၤန့ၣ် ကၠီဝဲဒီးအဃိသးဃံတဖျၢၣ်နီၤ. ပှၤတကၠိနၤဧၢ ဝဲကွၢ်ဝဲဘီသိၣ်ဒ်န့ၣ်နီၤ ပှၤတဂၤန့ၣ်တဲဝဲ အဃိသးဃံလၢကၠီဝဲစုလိၤန့ၣ် တဲဝဲ အူတရံးသးလီၤန့ၣ် ကွၢ်ဝဲဘီသိၣ်န့ၣ်တဲဝဲ မ့ၣ်အူအီၣ်လဲၤလိာ်လီၤ ဘီသိၣ်န့ၣ်လဲၤတဘၣ်က့ၤတဘၣ်နီတကၠိဘၣ်နၤဧၢ တဲဝဲ ကစံၣ်ဒီးစံၣ်တန့ၢ်လၢၤဘၣ်နီၤ. ခဲန့ၣ်ပှၤတဂၤန့ၣ် ကၠီထီၣ်ဝဲအနးတဘ့ၣ်တဲဝဲ ကၠီထီၣ်ဝဲအနးတဘ့ၣ်န့ၣ်နီၤ သီခါတပၤန့ၣ်သ့ၣ်ညါဝဲလံ ပှၤဒုးကဟဲကျီယၤနီၤ. သီခါန့ၣ်နီၤ ဟ့ၣ်အီၤနဲၣ်အီၤကျဲလၢအဂ့ၤအဝါလီၤနီၤ. ခဲန့ၣ်နၤ ဘံၣ်လီၤမဲာ်လီၤ ရိးပဒိးပဒ့ၣ်အီၤဒၣ်လံနီၤ. သီခါတပၤန့ၣ် ရိးဒီးရိး ရိးဒီးရိးနၤဧၢ ရိးဝဲတဖျၢၣ်အူလီၤန့ၣ်နၤ ပှၤတကၠိနၤဧၢ ဟဲဝဲဘူးထီၣ် ဘူးထီၣ်ဘူးထီၣ်နၤဧၢ လၢကကျီဝဲသီခါတပၤန့ၣ်နီၤ အဒီနးဘုလၣ်တဘ့ၣ်န့ၣ် တဲဝဲ ပှၤမ့ၣ်အူလၣ်ကဲၤထီၣ်လံနၤဧၢနီၤ. မ့ၣ်အူလၣ်ကဲၤထီၣ်လီၤန့ၣ် တဲဝဲနၤ ပှၤဝဲဖီၣ်ဝဲအနးတဘ့ၣ်န့ၣ်တဘူၣ်လၢၤဘၣ်တဲဝဲ ဖီၣ်ဝဲအနးတဘ့ၣ်န့ၣ်တဘူၣ်လၢၤလီၤန့ၣ် ပျၢ်လီၤဝဲန့ၣ်နၤ ပှၤလီၤတဲာ်ဝဲန့ၣ် နၤတယၢၢ်ဂ့ၤမး တဲဝဲနးတဘ့ၣ်န့ၣ် သီၣ်မးကျ့တ့တ့ ပှၤဘၣ်ဒီးထးဒုး ဖးဂ့ၤညါနၤဧၢနီၤ. ပှၤဝဲသးတမုာ်ဘၣ်နၤဧၢ တဲဝဲ ဝဲသးတမုာ်ဘၣ်နၤဧၢ ဝဲကိးဝဲဃီဝဲဃိသးဃံလၢလၢသီခါအိၣ်န့ၣ်နၤ မ့ၣ်အူအီၣ်လံ ဃိသးဃံလၢနၤ မ့ၣ်အူအီၣ်ဒီးအီၣ်အီၣ်အီၣ် ပှၤတၢ်ဃိသးဃံလၢနၤ ကိးပသူနီၤ ကိးပသူ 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 ကိးပသူနၤ ဝဲသးတမုာ်ဒံးဝဲနၤ တဲဝဲ ဝဲသးတမုာ်လီၤန့ၣ် တဲဝဲနၤ ဝဲတဖိဝဲဒၣ် ပကတဲမးနီၤ သီခါလၢအနီၢ်ကစၢ်န့ၣ် တကၠိမ့ၣ်အူကဲၤထီၣ်လံနၤဧၢနီၤ. မ့ၣ်အူကဲၤထီၣ် ဃိသးဃံဒီးမ့ၣ်အူကဲၤထီၣ် ဒီတဘ့ၣ်န့ၣ်မ့ၣ်အူကဲၤထီၣ်တဲဝဲ ဘီသိၣ်နၤက့ၤသ့ၣ် မ့ၣ်အူကဲၤထီၣ်နီၤ. ပှၤနၤကိးပသူယၤကိးပသူ နၤကိးပသူယၤကိးပသူနၤ သီခါတပၤန့ၣ်နီၤ အထိးတယါရိးလီၤနီၤ ပှၤတဖျၢၣ်ဝဲယံၤနၤဧၢနီၤ. ပှၤတကၠိနၤဧၢ တၢ်ဃိသးဃံလၢနတဲထီၣ်တၢ် တဲဝဲနီၤ. ကဲ ကစၢ်မီၤန့ၢ်ဧၢနီၤ ဝံသးစူၤနီၤ ခီဖျိလၢတကးဖိနီၤ ဒီးအပျဲၢ်ခံဂၤအံၤ တၢ်ဆိကမိၣ်ဆိကမးတတုၤထီၣ်ထီၣ်ဘးဘၣ် ခီဖျိလၢတၢ်နဲၣ်ပှၤကျဲတအိၣ်ဘၣ်နီၤ ခီဖျိလၢတၢ်သိၣ်တၢ်သီပှၤတအိၣ်ဘၣ်အဃိန့ၣ်နီၤ ပတၢ်အိၣ်မူန့ၣ်ကဲထီၣ်သးဒ်အံၤနီၤ. ခဲအံၤဒီး ဘၣ်ဃးလၢမ့ၣ်အူဖးဆါအီၣ်ဝဲပလိၤသ့ၣ်တဖၣ်အံၤ ဝံသးစူၤနီၤ မၤလီၤမၢ်က့ၤန့ၢ်ပှၤတထံၣ်နီၤ ဘၣ်ဃးလၢတၢ်အၢတၢ်သီဒုးပတမၤလၢၤဘၣ်နီၤ. သနာ်က့ဒီးသိၣ်ဝဲသီဝဲလၢဖယါတယါမ့ၢ်နီၤ နဲၣ်ပှၤကျဲနီၤ. တုၤလၢတၢ်ဃိသးဃံလၢန့ၣ် တဲထီၣ်က့ၤတၢ်ယါလီၤအံၤနီၤ သီခါတပၤန့ၣ်နၤ ကၠီထီၣ်ဝဲမဲာ်ကယီ ကယီကယီဆၢကတီၢ်န့ၣ် တဲဝဲ ဘၣ်ဃးလၢဘီသိၣ်ဒုန့ၣ် တဲဝဲအလိၤန့ၣ် မ့ၣ်အူလၢ်ကဲၤထီၣ်န့ၣ် လီၤမၢ်လံ. ဒီးတၢ်ဃိသးဃံလၢနာ်က့ၤသ့ၣ်န့ၣ် တဲဝဲနီၤ ဒီးပှၤတဂၤန့ၣ်အလိၤန့ၣ် မ့ၣ်အူလၢ်ကဲၤထီၣ်တအိၣ်လၢၤဘၣ်နီၤ. မ့ၣ်အူလၢ်ကဲၤထီၣ်တအိၣ်လၢၤဘၣ်လီၤန့ၣ် တဲဝဲနီၤ ပှၤဘီသိၣ်ဒုန့ၣ် က့ၤကဲထီၣ်က့ၤလၢပှၤကညီတဂၤ တဲဝဲ ပှၤအိၣ်မးဃးပြူၤန့ၣ် တဲဝဲ သနာ်က့လၢတၢ်ဃိသးဃံဒီးဒီဒီးပှၤတဂၤန့ၣ် တဲဝဲ ကဲထီၣ်ဝဲပှၤကညီတဂၤဒီးယ့ၣ်နီၤ အိၣ်မးဃးပြူၤ တဲဝဲ. ခဲန့ၣ်ဘျီန့ၣ် တဲဝဲနီၤ အဝဲသ့ၣ်န့ၣ် ဟဲဝဲဘူးလီၤဘူးလီၤလီၤန့ၣ် ချံးလီၤခီၣ်ဒီး ဘါထီၣ်ဝဲသီခါဖးဒိၣ်တပၤန့ၣ်လီၤနီၤ. ဖဲအဝဲဘါထီၣ်ဝဲသီခါဖးဒိၣ်တပၤန့ၣ် ဆၢကတီၢ်န့ၣ် သီခါဖးဒိၣ်တပၤန့ၣ်နၤ နံၤထီၣ်ဝဲကမူ ကမူကမူနီၤ. ကဲ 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 တကးဖိခံဂၤအံၤနီၤ သနာ်က့သးသ့ၣ်ညါလီၤနီၤ သုအိၣ်ဖဲတၢ်လီၢ်တၢ်ကျဲအံၤနီၤ သနာ်က့န့ၣ်ဖးယံာ်လံ. သနာ်က့န့ၣ် သုကဘၣ်ကၠိၣ်လံ သုကဘၣ်ထံၣ်ပူၤနၢကျဲလံမ့ၢ်နီၤ ခီဖျိလၢနသုသူၣ်လီသးကွံ နသုတၢ်ဖိတၢ်လံၤတၢ်ထူးတၢ်တီၤအိၣ်တ့ၢ်န့ၣ်မ့ၢ်ယၤနၤ ပှၤမီၤနဲၣ်တဖၣ်န့ၣ် သံကွၢ်သံဒိးထီၣ်ဝဲသ့ၣ်ညါလီၤန့ၣ်နီၤ. ခံဂၤန့ၣ် ကွၢ်သးမဲာ်ယၢ်ခီ ယၢ်ခီယၢ်ခီလၢနၤ ပှၤတဲထီၣ်ဝဲလီၤ မ့ၢ်မီၤနဲၣ်ဧၢ တဲဝဲ သနာ်က့န့ၣ် ဖဲနအါထိးတယါဖၢလာ်န့ၣ်နီၤ သနာ်က့န့ၣ် အိၣ်ဝဲဒၣ်ဒီး ကတံၤတကတံၤမ့ၢ်နီၤ. ကတံၤတကတံၤန့ၣ်န့ၣ်နီၤ ပှၤဘၣ်တယီၤယံၤ တဲဝဲ သနာ်က့န့ၣ်နီၤ ကိးပူၤန့ၣ် ဘၣ်ဃးလၢတၢ်ထူးတၢ်တီၤတၢ်မျၢ်ပလဲ ဘၣ်ဃးလၢလၢၢ်မူဟူယၤလုၢ်ဒိၣ်ပှ့ၤဒိၣ်လဲၣ်လဲၣ်လီၤနီၤ. ခီဖျိလၢတၢ်သ့ၣ်တဖၣ်န့ၣ် ပခိၣ်ဘံၣ်ခိၣ်ဘၢအီၤအဃိန့ၣ် တဲဝဲ သနာ်က့န့ၣ်နီၤ လဲၤတဘၣ်က့ၤတဘၣ်ဘၣ် ကဘၣ်ကဲထီၣ်နီၤ တၢ်တဂ့ၤတဝါဘၣ်နၤဧၢ ကဘၣ်မၤပျံၤမၤဖုးပှၤညီတဲဝဲ တၢ်လီၢ်ဒီးသးအိၣ်ဒီးအနံၣ်ဒုးဖးယံာ်လံ နၤဒုးနၤတဘၣ်လၢၤဘၣ်တဲဝဲ. ခဲန့ၣ်သီခါဖးဒိၣ်တပၤန့ၣ်တဲဒၣ် မ့မ့ၢ်ဒ်န့ၣ်ဂ့ၤလံနီၤ သနာ်က့န့ၣ် တၢ်ထူးတၢ်တီၤလၢအိၣ်နခူၣ်လီၤသ့ၣ်တဖၣ်အံၤန့ၣ်နီၤ သနာ်က့ခဲမုၢ်ဆ့ၣ်န့ၣ် သးကမၢပှၤဒူဖိတဝီဟဲထီၣ်ခူၣ်ထီၣ်က့ၤ သနာ်က့န့ၣ် မၤဘူၣ်ဒီးလၢဖံယၢ်တတဝး မ့ၢ်ဘျီန့ၣ် အိၣ်တ့ၢ်က့ၤတတဝးန့ၣ် မ်နဲၣ်ကမၤဘူၣ်မၤဘါန့ၢ်သုတၢ် ကနဲၣ်က့ၤသုကျဲ ခဲန့ၣ်မးန့ၣ် နသုန့ၣ်ကန့ၢ်က့ၤတၢ်ဘူၣ်ချံလီၤန့ၣ်နီၤ သုကထံၣ်ပူၤနၢကျဲ နသုက့ၤဘၣ်ဝဲဂ့ၤဂ့ၤဘၣ်ဘၣ် နသုကထံၣ်က့ၤတၢ်လၢအဂ့ၤအဝါလီၤနီၤ. နသုမၤန့ၢ်ဧါန့ၣ် ပှၤမၤန့ၢ်လီၤကစၢ်ဧၢ ကွၢ်လၢနမၤဘၣ်တကၠိၢ်န့ၣ်နီၤ ဘၣ်မနုၤအဃိလဲၣ် ပဝဲဒုးပအိၣ်တၢ်ခါဒုး အိၣ်ဘျဲတကဲလံဘၣ် သနာ်က့က့ၤဒီးက့ၤတဘၣ်လီၤယ့ၢ်ဘၣ်. သနာ်က့န့ၣ် တဘျီညါအံၤဒုး ဘၣ်သ့ၣ်သ့ၣ်ဒီးနမၤဂ့ၤမၤဝါန့ၢ်ပှၤမ့ၢ်ဝံၤဒုး အဲၣ်ဒိးက့ၤနီၤ ဘၣ်သ့ၣ်သ့ၣ်န့ၣ်က့ၤကထံၣ်ပူၤနၢကျဲလီၤနီၤ. ခဲန့ၣ်ဘျီန့ၣ် မ်နဲၣ်တပၤန့ၣ် နံၤထီၣ်ဝဲကမူၣ် ကမူၣ်ကမူၣ်နီၤ ကဲဂ့ၤလံ မ့မ့ၢ်ဒ်န့ၣ်တကးဖိဧၢနီၤ. ကဲ မ့မ့ၢ်ဒ်ဒီး မ်နဲၣ်နာ်က့သ့ၣ်ကဟံးန့ၢ်တၢ်အိၣ်ဘှံးအိၣ်သါလီၤဒီး ဒ်သိးမ်နဲၣ်တဲတ့ၢ်နၤအသိး ဒ်သိးနမၢလီၤတံၢ်ဝဲအသိးန့ၣ်နီၤ မ်နဲၣ်ကမၤမူဒါလၢလၢပှဲၤပှဲၤလီၤနီၤ ဘၣ်ကိၢ်ဘၣ်ဂီၤတဂ့ၤ. သနာ်က့ဒီးတၢ်လီၢ်တၢ်ကျဲတီၤအံၤဒီး မ်နဲၣ်န့ၣ်ကမၤပျီက့ၤဝဲ မ်နဲၣ်ကဟုကယာ်က့ၤဘျီန့ၣ် ကပာ်ကဲက့ၤလၢဖံယၢ်ကမၤထီၣ်ဝဲဖံယၢ်ဖဲအံၤ တၢ်လီၢ်တၢ်ကျဲဂ့ၤမး တၢ်လီၢ်တီၤအံၤနီၤ ဟီၣ်ခိၣ်ညၣ်ဒီးဂ့ၤယ့ၤ တၢ်လီၢ်ဒီးပၢၤယ့ၤ သနာ်က့ကြၢးဝဲဘၣ်ဝဲလၢကတ့ထီၣ်ဝဲဖံယၢ်ဒံးယၢ်အလီၢ်လီၤနီၤ. ခဲန့ၣ်ဘျီန့ၣ်နီၤ ခံဂၤန့ၣ်ကွၢ်လိာ်သးယၢ်ခီယၢ်ခီလီၤန့ၣ်နီၤ အၢၣ်လီၤဝဲလၢမ်နဲၣ်ကပၢက့ၤဝဲတၢ်လီၢ်တကဝီၤန့ၣ်ဘျီန့ၣ်နီၤ. ခဲန့ၣ်ဘျီန့ၣ် ဘူၣ်ထီၣ်ဘါထီၣ်က့ၤဝဲမ်နဲၣ်ဝံၤလီၤန့ၣ် ထိလီၤခိၣ်လီၤက့ၤဝဲဖဲတၢ်ကတီၢ်ထံးန့ၣ်လီၤမၢ်နၤတဲဝဲ လီၤမၢ်လီၤဒီးမ်နဲၣ်တပၤန့ၣ် တဲဝဲနီၤ ခဲန့ၣ်ဘျီဒီးအဝဲ စဲးအါထိးတယါဖံယၢ်ဖိတဲဝဲ ဘူးထီၣ်လၢမုၢ်ကဝါလီၤန့ၣ်နီၤ အဝဲဝံထီၣ်ဝဲအထၢၣ်ဖိမီၤဖိလီၤန့ၣ် က့ၤလီၤက့ၤဝဲလၢတဝီပူၤန့ၣ်လီၤနီၤ. တုၤလၢသီခါဖးဒိၣ်တပၤန့ၣ် က့ၤလီၤတုၤဝဲဒၣ်လၢတဝီပူၤလီၤန့ၣ်နၤ ပှၤ မ့ၢ်ဘၣ်တဲလၢအဖုၣ်န့ၣ်နီၤ မုၢ်န့ၣ်ထီၣ်လၢကစၢၢ်ကျၢၤန့ၣ် ဂီၤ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 နီၤ. ပှၢ်တဝီသူၣ်ဂံၢ်သးပှၢ်ပှၤဒူဖိတဝီသ့ၣ်တဖၣ်န့ၣ် ကွၢ်ထံမၤဝဲသီခါဖးဒိၣ်တပၤန့ၣ်နၤ ကိာ်ပူၤအီၣ်မးတဂၤတဂၤတဂၤနၤ. ခဲန့ၣ်ဘျီန့ၣ် သီခါဖးဒိၣ်တပၤန့ၣ်နီၤ က့ၤထီၣ်ဝဲကညးဝဲပှၤဟံၣ်နီတဖျၢၣ်ဘၣ်တဲဝဲ က့ၤဝဲလိၤလိၤဖဲတဝီသးပှၢ်ဟံၣ်လီၤတဲဝဲ. က့ၤဝဲဘူးထီၣ် ဘူးထီၣ် ဘူးထီၣ်လီၤန့ၣ် ပှၤ သီခါဖးဒိၣ်တပၤန့ၣ် ကွၢ်ထီၣ်ဝဲနၤ ဘျီတကးယံၤအိၣ်ဆူၣ်အိၣ်ချ့နၤ အိၣ်ဆူၣ်အိၣ်ချ့နၤ မ်နဲၣ်ဧၢ နတၢ်မ့ၢ်တၢ်ကဲထီၣ်သးညါလဲၣ်နီၤ. ခဲန့ၣ်မ်နဲၣ်တပၤန့ၣ် တဲဝဲအိၣ်ခိးနီၤ ခဲအံၤဒီး နဘျၢၣ်န့ၢ်ဆိသးထံနီတကွံာ်နီၤ. ခဲန့ၣ်ဘျီဒီး အဝဲဘျၢၣ်န့ၢ်ဝဲမ်နဲၣ်ဂၤန့ၣ် ထံတကွံာ်လီၤန့ၣ်နီၤ အဝဲကးထီၣ်ဝဲ ခဲန့ၣ်ဒီး မ်နဲၣ်တပၤန့ၣ် ဟံးန့ၢ်ဝဲထံတဘျၢၣ်န့ၣ် အီဝဲဝံၤလီၤန့ၣ်နီၤ. တကၠိလီၤန့ၣ်နၤ ပှၤဒူဖိတဝီဝဲဟဲမၤပှဲၤပှဲၤ ဖဲတဝီသးပှၢ်ဟံၣ်န့ၣ် အဲၣ်ဒိးနၢ်ဟူအဲၣ်ဒိးသ့ၣ်ညါနီၤ. ဘၣ်မနုၤဃိလဲၣ် စးထီၣ်ဖဲမနၤကသီခါဖးဒိၣ်တပၤန့ၣ် လဲၤလီၤဖဲတၢ်လီၢ်တီၤန့ၣ်လီၤန့ၣ်တဲဝဲ တၢ်သီၣ်တၢ်သဲဘီသိၣ်ကလုၢ်နီၤ တၢ်ကလုၢ်သ့ၣ်တဖၣ်န့ၣ် လၢအလီၤပျံၤလီၤဖုးလဲၤလဲၤလီၤတဲဝဲ. ခဲန့ၣ်ဘျီန့ၣ်နၤ သံကွၢ်သံဒိးထီၣ်ဝဲ တဂၤအဲၣ်ဒိးသ့ၣ်ညါ ခံဂၤအဲၣ်ဒိးသ့ၣ်ညါနီၤ. ခဲန့ၣ်ဘျီန့ၣ် သီခါဖးဒိၣ်တပၤတဲထီၣ်ကဲ အိၣ်ဃိဒိၣ်သီၣ်သဲနီတဂၤတက့ၢ်နီၤ အိၣ်ဘှီၣ်ကလာ် တၢ်ဝဲအံၤ တၢ်ဂ့ၢ်တၢ်ကျိၤလၢကဲထီၣ်သးအံၤ ယကတဲပၠးသုနီၤ. ခဲန့ၣ်ဘျီန့ၣ် သီခါဖးဒိၣ်တပၤန့ၣ် တဲပၠးဝဲသ့ၣ်ဘၣ်ဃးလၢအါထိးတယါထံၣ်ဘၣ်ဝဲနီၤ ပလၢၢ်ဘၣ်ဝဲတၢ်ကဲထီၣ်သးသ့ၣ်တဖၣ်န့ၣ်ဝဲ တတီၤဘၣ်တတီၤ တဆီဘၣ်တဆီမးနီၤ တုၤလၢကတၢၢ်ကတၢၢ်လီၤန့ၣ်နီၤ ပှၤဘၣ်နီၢ်နီၢ်ဒုးကိးထီၣ်မး ဘၣ်နီၢ်နီၢ်ဒုးကိးထီၣ်မး ဘၣ်ဒီးမ်နဲၣ်ဧၢ တၢ်လီၢ်တီၤန့ၣ်နၤ တၢ်အဂ့ၤလၢနလဲၤလီၤတဲဝဲ နမ့ၢ်တလဲၤဘၣ်ဒုး တၢ်လီၢ်တီၤန့ၣ် ပှၤလဲၤကြီကြီတအိၣ်နီတဂၤဘၣ်နီၤ. ကန့ၣ်မ်ဆိအိၣ်ဒီးတၢ်အူတၢ်ပီနီၤ ပှၤသံပှၤဘၣ်မးန့ၣ်လဲၤန့ၣ် မၤပျံၤမၤဖုးဝဲန့ၣ်တဲဝဲ စံၣ်လဲၤတဘူၣ်နီတဂၤလၢၤဘၣ်နၤ. ခဲန့ၣ်ဘျီန့ၣ်နီၤ မ်နဲၣ်တဲထီၣ်ကဲ မ့မ့ၢ်ဒ်န့ၣ် တမ့ၢ်တၢ်အဂၤဘၣ်နီၤ. တၢ်ဝဲအံၤ ပဝံဒိၣ်ခံဃၢတသ့ဘၣ်. ကိးထီၣ်လိာ်သးဒီးပှၤဒူဖိတဝီဖိနီၤ သနာ်က့တဝီသးပှၢ် တကးကံနီၤ နၤနကသ့ၣ်ကဘၣ်ပာ်လီၤနီၤ. သနာ်က့န့ၣ် လဲၤပိာ်အခံ ပကလဲၤမံတ့ၢ်ဖဲန့ၣ်နီၤ သနာ်က့န့ၣ် လဲၤခူၣ်ထီၣ်န့ၢ်က့ၤဝဲကတံၤအိၣ်ဖျၢၣ်နီၤ သနာ်က့န့ၣ် တဘၣ်နီတမံၤလၢၤဘၣ်နီၤ. တုၤလၢသီခါဖးဒိၣ်မ်နဲၣ်တပၤန့ၣ် တဲထီၣ်ဝဲဒ်န့ၣ်လီၤန့ၣ်နီၤ ခဲန့ၣ်ဘျီတဝီသးပှၢ်ဒီးပှၤဒူဖိတဝီဖိကိးထီၣ်သးန့ၣ်ဒီဒူၣ်ညါတဲဝဲ. ခဲန့ၣ်ဘျီန့ၣ် တၢ်တနံၤဃီဃီန့ၣ်နီၤ ပိာ်ထီၣ်ဝဲသီခါဖးဒိၣ်တပၤန့ၣ်ခံန့ၣ်နီၤ လဲၤတုၤဖဲတၢ်လီၢ်တီၤလီၤန့ၣ် ဖဲသီခါဖးဒိၣ်တပၤန့ၣ် ဆ့ၣ်နီၤအါထိးလီၢ်ဖဲလါန့ၣ်တဲဝဲ ခူၣ်ဝဲန့ၣ်နၤ ခူၣ်တခူၣ် ခူၣ်တခူၣ် ခူၣ်တခူၣ်နၤဧၢ နၤ ခူၣ်ဝဲဖံးအါဝဲနၤဧၢ ခူၣ်ဝဲဖံးအါလီၤတၢ်ဘၣ်ဒ်သိးသ့ၣ်ပာ်န့ၣ်တဲဝဲ သီၣ်မၤကြီနၤ ပှၤလၢကြီလီၤန့ၣ် စဲးခူၣ်ဝဲကဒံကဒါနၤ အိၣ်ဒီးတလါဖိလၢ သံၣ်ဒီဖျၢၣ်နၤဧၢတဲဝဲ. အိၣ်ဒီးတလါပူၤဖျၢၣ်န့ၣ် ကျၣ်လၢာ်လံ တဲဝဲ, လၢတလါပူၤဖျၢၣ်န့ၣ် အကိာ်ပူၤန့ၣ် အိၣ်ဒီးကတံၤဖျၢၣ်ဂ့ၤမးနီၤ, ပှၤ ကတံၤဖျၢၣ်န့ၣ် ကပီၤမးနီၤ တဲဝဲ, ကဲလီၤန့ၣ်ဒၣ် အဝဲသ့ၣ်န့ၣ် ကၠီၤထီၣ်ဝဲကတံၤဖျၢၣ်န့ၣ်နီၤ, ဟ့ၣ်လီၤဝဲသီခါဘၣ်ဒိၣ်တပၤန့ၣ်နီၤ, သီခါဘၣ်ဒိၣ်တပၤတဲ, ကဲတဝီသးပှၢ် တဂၤကံ နအိးထီၣ်ကွၢ်ဒ် နလူလီၤကွၢ်လၢ နဘျ့ၣ်လီၤကွၢ်ထဲကူန့ၣ်နီၤ, နလူလီၤကွၢ်ဖဲထဲကူကတၢၢ်ပူၤန့ၣ်နီၤ. ကဲတဝီသးပှၢ်န့ၣ်နၤ အဝဲထုးထီၣ်ဝဲကတံၤနီၤ, ခိၣ်ပ့ၤလီၤန့ၣ် လူလီၤလီၤန့ၣ်နၤ, ပှၤမ့ၢ်ထူဧါ ကံဧါ နၢ်ဒံးဧါ ထံဖုၣ်ဧါနီၤ, လၢဃုာ်ဒီးသံၣ်ခွံခိၣ်ထူန့ၣ်တဲဝဲ ပှၤတၢ်ထူးတၢ်တီၤဘၣ်ဃးလၢ တၢ်မျၢ်ပလဲနီၤ, ဒ်သိးဘီသိၣ်မနၤကဒီးတၢ်တဂၤန့ၣ်နီၤ, တဲပျးဝဲသီခါဘၣ်ဒိၣ်တပၤန့ၣ်တဲဝဲ, အတၢ်အိၣ်မးလၢပှဲၤနီၤ. ခဲန့ၣ်သီခါဘၣ်ဒိၣ်တပၤန့ၣ် ထံၣ်ဝဲတၢ်လီၤဆီတခါနီၤ, တၢ်လီၤဆီတခါန့ၣ်မတၤလဲၣ် တဲတဘၣ်ဘၣ်နၤ. ခဲန့ၣ်သီခါဘၣ်ဒိၣ်တပၤန့ၣ် ကွဲးလီၤကယီကယီကယီလီၤန့ၣ်နီၤ, အိၣ်ဝဲဒၣ်ဒီးစီၤပၤနးတဘ့ၣ်နီၤ, ထူဒီဘ့ၣ်နၤဧၢတဲဝဲ, စီၤပၤဒ်သိး ပကတဲမးစီၤပၤနးမ့ၢ်နီၤ, ဒ်သိးစီၤပၤန့ၣ် မ့ၢ်စံၣ်ညီၣ်တၢ်န့ၣ် အိၣ်ဒီးဒီတဘ့ၣ်ယၤန့ၣ်, န့ၢ်လီၤဝဲထီးထီးယၤန့ၣ်မ့ၢ်နီၤ, ဒ်သိးစံၣ်ညီၣ်ကွီၢ်ပီတ့ အဝဲဘီနီၣ်ထီးတဘိန့ၣ်ယၤန့ၣ် လဲၤသးနီၣ်တီၢ်တခါန့ၣ်, ခဲန့ၣ်ဘျီန့ၣ်နီၤ, အဝဲအံၤဒီးသီခါဘၣ်ဒိၣ်တပၤသ့ၣ်ညါဝဲလံနီၤ, တၢ်ဝဲမ့ၢ်ဝဲစီၤပၤစၢၤသွဲၣ်မ့တမ့ၢ်စီၤပၤလီၤသုနီၤ, တၢ်လီၢ်လီၢ်လံၤဖးယံာ်လံဒီး ခဲန့ၣ်ဘျီန့ၣ် သီခါဘၣ်ဒိၣ်တပၤန့ၣ် တဲထီၣ်ဝဲဒ်လဲၣ်န့ၣ် ကဲတဝီသးပှၢ်ဧၢ, တၢ်လီၢ်တီၤအံၤန့ၣ်နီၤ မၢပှၤဒူဖိတဝီဖိဒီးဟဲဖဲးပျီက့ၤ, သနာ်က့န့ၣ် မၤပျီမ့ၢ်ဝံၤလီၤန့ၣ် ပကနဲၣ်က့ၤဝဲပှၤခံဂၤအကျဲမ့ၢ်ဝံၤလီၤန့ၣ်နီၤ, သးကဒီးကသံကသူၣ်ထီၣ်ဒီးကဘှီထီၣ်က့ၤဝဲဖၠါဖဲအံၤလီၤနီၤ. တၢ်ဆၢကတီၢ်မ့ၢ်ဘၣ်တဲလၢအဖုၣ်န့ၣ်နီၤ, တနံၤဘၣ်တနံၤ, တနွံဘၣ်တနွံ, တလါဘၣ်လါလီၤန့ၣ် တဲဝဲနီၤ, တၢ်လီၢ်တီၤန့ၣ်နၤ အိၣ်မးပျီဒုနီၤ. ခဲန့ၣ်နၤ ပှၤသူၣ်ထီၣ်ဝဲဒီးဖၠါဖိတဖျၢၣ်ကးကးနးနးနီၤ, ထံကျိတဘိန့ၣ် ပှၤမၤကစဲကစီနၤ အိၣ်မးစံပျ့ၤ, ပှၤခိၣ်ယၤဒီးကမျၢၢ်န့ၣ် ဝဲကးကးနးနးအံၤနၤတဲဝဲ. ခဲန့ၣ်ဘျီန့ၣ် တုၤလၢတၢ်ခဲလၢာ်ခဲဆ့ဘၣ်လီၢ်ဘၣ်စးလီၤန့ၣ်နီၤ, သီခါဘၣ်ဒိၣ်တပၤန့ၣ် နဲၣ်က့ၤဝဲပှၤခံဂၤန့ၣ်အကျဲန့ၣ်လီၤနီၤ. နဲၣ်က့ၤဝဲပှၤခံဂၤန့ၣ်အကျဲလီၤန့ၣ် တဲဝဲနီၤ, ခဲန့ၣ်ဘျီန့ၣ်နၤ သီခါတပၤန့ၣ် ဆ့ၣ်နီၤကၠီထံးက့ၤဝဲဖဲတၢ်လီၢ်တီၤန့ၣ်တဲဝဲ. ဆ့ၣ်နီၤကၠီထံးက့ၤဝဲဖဲတၢ်လီၢ်တီၤန့ၣ် မၢလီၤက့ၤဝဲနဲၣ်ဖိတပှဲၤဖိဘၣ်နီၢ်နီၢ်န့ၣ်နီၤ, ဟဲထီၣ်အိၣ်ဝဲအိၣ်တနီၤလီၤယံၤတဲဝဲ. ခဲန့ၣ်ဘၣ်သနာ်နီၤ, သီခါဘၣ်ဒိၣ်တပၤန့ၣ် မံမီၢ်ဝဲဒ်လဲၣ်န့ၣ် မံမီၢ်ဝဲပှၤခံဂၤန့ၣ်နီၤ, စံးဘျုးစံးဖှိၣ်န့ၣ် ဘူၣ်ထီၣ်ဘါထီၣ်က့ၤဝဲသီခါတပၤန့ၣ် တဲဝဲဒ်လဲၣ်န့ၣ် ထံၣ်ပူၤနၢကျဲလံ ကစၢ်ဧၢ တဲဝဲ. တဘျီညါအံၤန့ၣ်နီၤ က့ၤဘၣ်ဝဲမုာ်မုာ်လီၤနီၤ. မ့တမ့ၢ်လၢနၤဘၣ်ဒုး အိၣ်လၢတၢ်ခံးသူကျါဒုး အနံၣ်အလါဒုးယံာ်လံနီၤ. ခဲန့ၣ်တဲထီၣ်ဝဲတၢ်ဒ်န့ၣ်လီၤန့ၣ် တဲဝဲနီၤ, တကၠိၢ်လီၤလီၤမၢ်နၤတဲဝဲ, ပှၤတုၤလၢလီၤမၢ်လီၤနၤ, သီခါဘၣ်ဒိၣ်တပၤန့ၣ် နံၤဝဲကမူၣ်ကမူၣ်ကမူၣ်နီၤ. ခဲန့ၣ်တုၤလၢတၢ်ခဲလၢာ်ခဲဆ့ဘၣ်လီၢ်ဘၣ်စးလီၤနီၤ, မ့ၢ်ဘၣ်တဲန့ၣ် တၢ်လီၢ်တက့ၢ်န့ၣ်မုာ်မးနီၤ, ပှၤပာ်က့ၤဝဲဒ်သိးဖၠၣ်ကရၢလီၤမးနီၤ. အိၣ်ဝဲအနံၣ်အလါယံာ်ထီၣ် ယံာ်ထီၣ်ယံာ်ထီၣ်လီၤန့ၣ်နီၤ, မ့ၢ်ဘၣ်တဲလၢအဖုၣ်န့ၣ်တဲဝဲဒၣ်, သနာ်က့န့ၣ်နၤ လၢတဝီပူၤန့ၣ်နီၤ, သနာ်က့မုၣ်ကနီၤဖိသၣ်ခွါဘၣ်နီၢ်နီၢ်န့ၣ်နီၤ, အိၣ်ဒီးခိၣ်ကျၢၢ်ယဲန့ၣ်, မုၣ်ကနီၤဖိသၣ်ခွါခိၣ်တဲဝဲ, ဟဲထီၣ်မၤဘူၣ်မၤဘါတၢ်လၢဖၠၣ်န့ၣ်တဲဝဲ, ဟဲထီၣ်မၤဘူၣ်မၤဘါတၢ်လၢဖၠၣ်လီၤန့ၣ်တဲဝဲနီၤ, တၢ်ပိာ်မုၣ်အိၣ်ဒီးတဂၤလီၤယဲတဲဝဲ, သနာ်က့ပှၤကညီ မ့ၢ်ဘၣ်တဲန့ၣ် မ့ၢ်ပှၤကညီတပိာ်ကျိၤပိာ်ကျဲဧါ တဲတဘၣ်အီၤတဲဝဲ. အမိၢ်တဲဒီးတန့ၢ် ပၢ်တဲဒီးတန့ၢ်နီၤ, ဘၣ်မနုၤဃိလဲၣ်, သနာ်က့ဒီးဘၣ်ဘျီဘျီန့ၣ်နၤ, အဝဲန့ၣ်နီၤ အမိၢ်မ့ၢ်ဖီစိန့ၣ်တဲဝဲ, တချုးလၢအီၣ်ဒံးဘၣ်န့ၣ်နီၤ, တချုးလၢသီခါကပၢဆူဒီးန့ၣ် အဝဲအီၣ်ဆူလၢအမိၢ်အပၢ်မဲာ်ညါလံ. အီၣ်ဆူလၢသီခါမဲာ်ညါလံနီၤ, ဘၣ်မနုၤဃိလဲၣ်နီၤ, အမိၢ်အပၢ်တဲအီၤယ့ ဖိမုၣ်ဧၢ, ဖီသီခါစိန့ၣ် ဘုးလီၤပာ်န့ၢ်သီခါစိမ့ၢ်ဝံၤမးနီၤ, နမ့ၢ်အီၣ်န့ၣ်အီၣ်အီၤ, သနာ်က့န့ၣ် တၢ်မၤတပှၤမၤယဲန့ၣ်ဘၣ်နီၤ. လီၤဂာ်ဒ်သိးအဝဲတပာ်ကဲဝဲအမိၢ်ဘၣ်, တပာ်ကဲဝဲအပၢ်ဘၣ်နီၤ, သနာ်က့သီခါလဲၤဒိးစိဘၣ်ဘျီဘျီန့ၣ် တဲဝဲနီၤ, အဝဲန့ၣ်နၤ လူလီၤစိန့ၣ်နီၤ, တကျီၤပၠးဝဲလီခီန့ၣ်ဒီး အဝဲသီခါတပျီၢ်န့ၣ်မးနီၤ, သီခါတပျီၢ်န့ၣ်သီမး ကျီကျီကျီ ကျီကျီကျီနီၤ. ပှၤအိၣ်ဝဲယံာ်ထီၣ်ယံာ်ထီၣ်စံးန့ၣ်နီၤ, သီခါဘၣ်ဒိၣ်သူၣ်ဒီးတန့ၢ်, အမိၢ်အပၢ်တဝီသးပှၢ်သူၣ်ဒီးတန့ၢ်ဘၣ်, စံးဒ်န့ၣ်လီၤနီၤ, သနာ်က့န့ၣ် ဒိၣ်ပိာ်မုၣ်ဂ့ၤမးပှၤန့ၣ်တဲဝဲ. အနံၤအလါအါထီၣ်ဘျီန့ၣ် တဲဝဲဘၣ်တနံၤနီၤ, ဘၣ်တနံၤလီၤန့ၣ် တဲဝဲနီၤ, တၢ်န့ၣ်ယလဲၤခီလဲၣ် တဲတဘၣ်ဘၣ်တဲဝဲ, အတၢ်န့ၣ်နၤ ဘၣ်ဒီးမုၢ်နံၤမုၢ်သီတုၤအိၣ်ဧါ တဲဘၣ်ဘၣ်နီၤ. အဝဲမံမံမံလီၤဝဲသံ တဲဝဲနီၤ, အဝဲမံမံလီၤဝဲသံလီၤန့ၣ် တဲဝဲနီၤ, မၤတဘၣ်လၢၤဒၣ် တၢ်ဒီမိၢ်ဝၤခံဂၤဒီးဖိအိၣ်ဒီးတဂၤဒီးယ့ၢ်လီၤ. ခဲလီၤဒီးပှၤလဲၤထီၣ်ကိးဝဲသီဘူၣ်သီခါဒီး ပှၤမၤဂ့ၤမၤဝါက့ၤဝဲန့ၣ်နီၤ, ခဲန့ၣ် ပှၤမၤဂ့ၤမၤဝါအီၤဝံၤလီၤန့ၣ် တဲဝဲနီၤ, မ့ၢ်ဘၣ်တဲလၢအဖုၣ်န့ၣ် တဲဝဲ ပှၤအဝဲကဲထီၣ်မတၤလဲၣ်န့ၣ် တဲဝဲ ပှၤ ဖဲတဝီလၢန့ၣ်ပူၤန့ၣ် ပှၤပျံၤအီၤနီၤ, သနာ်က့န့ၣ်နၤ အဝဲဝဲဒီးတဝီပူၤတန့ၢ်ဘၣ်, ပှၤထံၣ်အီၤလၢတဝီဃၢၤ ပှၤထံၣ်အီၤတဝီဃၢၤန့ၣ် အဝဲကဲထီၣ်မတၤလဲၣ်န့ၣ် အဝဲကဲထီၣ်ဝဲပ့တၢ်တဲဝဲ, အဝဲကဲထီၣ်ပ့တၢ်ဒ်န့ၣ်န့ၣ်နီၤ, ပှၤတဲဝဲ ဟုဖၢဖးဒိၣ်နီၤ, ခိၣ်ဖုရူနၢ်ဖးရၤတဲဝဲ, ဘၣ်မနုၤဃိလဲၣ် လဲၤတဘၣ်က့ၤတဘၣ်ဘၣ်နီၤ, တၢ်ဒဲးဘးအိၣ်ဒီးသီဘူၣ်သီခါ ယတဲတဘၣ်ဘၣ်, တၢ်ဒဲးဘးအိၣ်ဒီးအမိၢ်ဒီးပၢ်နီၤ, ဘၣ်မနုၤဃိလဲၣ် ခီဖျိလၢတၢ်ဒဲးဘးဒိၣ်မးနီၤပှၤန့ၣ် ပှၤဒီး မၤတဘၣ်ဘၣ်နီၤ ပှၤထံၣ်ဝဲတဝီသးပှၢ်ဘၣ်ဘျီမး တဝီသးပှၢ်ထံၣ်ဒံး ပှၤပျံၤပှၤဖုးတၢ်ဒီတဝီန့ၣ်တဲဝဲ သီခါဖးဒိၣ်ဘၣ်ဘျီ သီခါဖးဒိၣ်တဲထီၣ်ဝဲ ယတလိၣ်ပျံၤဘၣ်နီၤ, သနာ်က့ဒီး ကဘၣ်နဲၣ်မၤဂ့ၤမၤဝါက့ၤအကျဲနီတဝီဒီး ဘၣ်သ့ၣ်သ့ၣ်ဒီး မ့ၢ်ကထံၣ်ပူၤနၢကျဲက့ၤဧါ တဲတဘၣ်နီၤ, ပှၤမၤဂ့ၤမၤဝါတဝီဒီး သီခါဖးဒိၣ်တဖၣ်န့ၣ် နဲၣ်အကျဲမူးမူးနီၢ်နီၢ်န့ၣ် တဲဝဲ အဝဲက့ၤတဘၣ်ဘၣ်နီၤ. အဝဲက့ၤတဘၣ်ဘၣ်လၢမနုၤအဃိလဲၣ်, သီခါဖးဒိၣ်တဖၣ်န့ၣ်နီၤ လၢမုၢ်နၤခီန့ၣ်နီၤ, သနာ်က့န့ၣ်နီၤ ပှၤတဂၤန့ၣ်တဲဝဲ လၢအဝဲကဲထီၣ်ပတၢ်တၢ်ပိာ်မုၣ်တဂၤနီၤ, အဝဲန့ၣ်နၤ တဲဝဲနီၤ အဝဲဘါထီၣ်ဝဲသီခါန့ၣ် တဲဃ့ဝံသးစူၤဝဲသီခါ သီခါန့ၣ် ပျၢ်တၢ်ကမၣ်လီၤ, အမိၢ်ပၢ်နာ်က့သ့ၣ်န့ၣ် ပျၢ်တၢ်ကမၣ်လီၤ. သနာ်က့န့ၣ် တန့ၢ်လၢၤဘၣ်, ခီဖျိလၢအဝဲသံတလၢက့ၤလံတဲဝဲ, ခီဖျိလၢအဝဲကဲထီၣ်ဒ်န့ၣ်န့ၣ်နီၤ ကဘၣ်အိၣ်ဝဲဒ်န့ၣ်လီၤ တဲဝဲနီၤ, ကၠိၣ်တန့ၢ်ဘၣ်နီၤ, ပှဲၤနံၣ်ပှဲၤလါလၢတဲတဘၣ်အီၤတဲဝဲ. ခဲန့ၣ်ဘျီန့ၣ် တုၤလၢခံလီၤဒီး ပကတဲမးနီၤ ပှၤလဲၤလၢဃုာ်လၢသံၣ်ဒီး ပှၤထံၣ်အီၤဒီးပှၤပျံၤအီၤဝဲန့ၣ်နီၤ, သနာ်က့ဒီးမၤတဘၣ်ဘၣ်. တုၤလၢခံလီၤလီၤန့ၣ်ဒီး အဝဲကၠိၣ်တန့ၢ်အီၤလီၤ အိၣ်ဝဲယဲယဲယဲလီၤ ပှၤတၢဝဲဒီတဝီန့ၣ်နီၤ, ပှၤတၢဒီတဝီလီၤဒီး ပှၤမၢသီခါဖးဒိၣ်နီၢ်ကံၣ်က့ၤနီၤ. သီခါဖးဒိၣ်တဖၣ်န့ၣ် တဲကျၢၤဘၣ်က့ၤဝဲ ပကတဲမးအမိၢ်အပၢ်လီၤန့ၣ် မၤတဘၣ်ဘၣ် တၢ်ဝဲ, အဝဲကဲထီၣ်ဒ်န့ၣ် ပှၤပျံၤတၢ်လီၤ ပှၤကဘၣ်နီၢ်ကံၣ်က့ၤဝဲန့ၣ်လီၤ. သီခါဖးဒိၣ်နီၢ်ကံၣ်က့ၤဘျီန့ၣ် တဲဝဲဖဲတဝီကတီၢ်ထံးမ့ၢ်ဂ့ၤနီၤ, ဖဲတဝီခိၣ်ဃၢၤမ့ၢ်ဂ့ၤ အဝဲဟဲက့ၤနုာ်တန့ၢ်လၢၤဘၣ်နီၤ, အဝဲကဘၣ်ကအိၣ်က့ၤလၢတၢ်လီၢ်အယံၤလီၤနီၤ. ခဲဘျီဒၣ် သီခါဖးဒိၣ်တဖၣ်န့ၣ်နီၤ တဲထီၣ်က့ၤဝဲဒ်လဲၣ်န့ၣ်နီၤ, အဝဲအံၤမ့ၢ်ဝဲပှၤကညီလၢမၤဝဲတၢ်ဒဲးဘးဒိၣ်တလၢမးနီၤ, ကဘၣ်တူၢ်ကဘၣ်ခီၣ်ဝဲဒ်န့ၣ်လီၤ. ဘၣ်မနုၤအဃိလဲၣ်, တုၤလၢတၢ်မဲပူၤက့ၤမးန့ၣ်နီၤ ဘၣ်သ့ၣ်သ့ၣ်န့ၣ် ပမၤပူၤမၤဖျဲးအီၤကန့ၢ်လီၤ, ကန့ၢ်က့ၤကျဲဒီး ကထံၣ်ပူၤနၢကျဲလီၤနီၤ. ခီဖျိလၢတၢ်ဒဲးဘးဒိၣ်အဃိန့ၣ် က့ၤကျဲတဘၣ်ဝဲ တထံၣ်ပူၤနၢကျဲအဃိန့ၣ် အဝဲကဘၣ်အိၣ်ဝဲဒ်န့ၣ်လီၤနီၤ. တုၤလၢသီခါဖးဒိၣ်တဖၣ်န့ၣ် တဲပျးဝဲတတီၤဘၣ်တတီၤ တဆီဘၣ်တဆီနီၤ, တုၤလၢကတၢၢ်ကတၢၢ်လီၤန့ၣ် တဲဝဲနီၤ, အိၣ်ဝဲယံာ်ထီၣ်ယံာ်ထီၣ်ယံာ်ထီၣ်လီၤန့ၣ် တဲဝဲနီၤ, ပှၤလီၤဆီထီၣ်က့ၤ တဲဝဲ ဖဲတဝီလၢန့ၣ်ပူၤန့ၣ် နပှၤထံၣ်ဝဲလၢတၤဖးတဒုနီၤ. ပှၤထံၣ်ဝဲတၤဖးဒုန့ၣ် တမ့ၢ်တၤဖးကလီကလီဘၣ်နၤဧၢ တဲဝဲ, မ့ၢ်သးအိၣ်မးဂီၤအိၣ်နၤ တဲဝဲ, ပှၤ မ့ၢ်ထံၣ်ပှၤကညီန့ၣ် နလူၤဘျၢပှၤကညီ တဲဝဲ, မ့ၢ်ထံၣ်ဖိဒံဖိသၣ်န့ၣ် မၤပျံၤမၤဖုးဝဲဖိဒံဖိသၣ်န့ၣ် တဲဝဲနၤ, ပှၤ တၤဖးဒုန့ၣ် တၤဖးဒ်လဲၣ် တဲတဘၣ်ဘၣ် တဲဝဲ. ပှၤတၢထီၣ်တၢလီၤလီၤန့ၣ် တဝီသးပှၢ်ဒီးပှၤဒူဖိတဝီန့ၣ် ကိးထီၣ်လိာ်သးန့ၣ် တဲဝဲ, ကိးထီၣ်လိာ်သးလီၤန့ၣ် တဲဝဲနီၤ, ပှၤ လဲၤဃုဝဲတၤဖးဒုန့ၣ်နီၤ, လဲၤဃုဝဲတၤဖးဒုန့ၣ် တဲဝဲ ဘၣ်တနံၤဘၣ်လၢလါပှဲၤ တဲဝဲ, လဲၤထီၣ်ဝဲလၢတဝီကတီၢ်ထံးန့ၣ် တဲဝဲ, ကလူၤမၤတၢ်က့ၤဝဲ မ့တမ့ၢ်ကခးသံက့ၤဝဲတၤဖးဒုန့ၣ် တီၢ်ပျိၢ်ယါန့ၣ်သု တဲဝဲ. အဝဲသ့ၣ်န့ၣ် လဲၤတဲသကိးတၢ်ဖၢမုၢ်ဆၢကတီၢ်န့ၣ် တလၢထီၣ်လၢတဝီဃၢၤလံ. ကွၢ်ကၠိဝဲလၢအယံၤန့ၣ်နီၤ, ထံၣ်ဝဲတၤဖးဒုန့ၣ် တၢ်တမ့ၢ်လၢတၤဖးဖိလၢၤဘၣ် တဲဝဲနီၤ, ခိၣ်တိဂၤဒုဒိၣ်ဖဲကြၢးလီၤ တဲဝဲ. ကွၢ်ဝဲန့ၣ်တၤဖးဒုန့ၣ် နတဲဝဲတုၤသိးဒီးဃီသူဃီဂီၤန့ၣ် တဲဝဲ, ဃီသူဃီဂီၤဒီးဖးတခိၣ်ခိၣ်ထီမးဒံးဧါ. အၢ တၤဖးဒုတပရံဘၣ် တဲဝဲ, ကွၢ်လီၤကၠိဒၣ်န့ၣ် မ့ၢ်သးအိၣ်မးဂီၤအိၣ်နၤ တဲဝဲ, ပှၤ ကသါထီၣ်ဝဲထံန့ၣ် ခုထီၣ်ဝဲထံန့ၣ် ကဲပကၠီၤထံလီၤန့ၣ် တဲဝဲ. ပှၤတုၤလၢပှၤဒူဖိတဝီဖိဒီးတဝီသးပှၢ်နၤ ထံၣ်ထီၣ်ဝဲတၢ်ကါန့ၣ်ဘျီန့ၣ် တဲတဂ့ၤ တဲဝဲနီၤ, နၤကံယၤကံတီၢ်မုၢ်ပြံပြါသး ပျံၤတၢ်ဖုးတၢ်နၤ, တဝီပူၤန့ၣ် သီၣ်မးအုအါအုအါနၤ, ပှၤ သီခါဖးဒိၣ်တဖၣ်န့ၣ် အိၣ်လၢဖံးယၤန့ၣ်နၢ်ဟူဝဲနီၤ. သီခါဖးဒိၣ်တဖၣ်န့ၣ် အိၣ်လၢဖံးယၤနၢ်ဟူဝဲလီၤ ဟဲလီၤဝဲန့ၣ် တဲဝဲ, ဘၣ်ယ့ၢ်မတၤလဲၣ်နီၤ, ကိးလိာ်သးတပှဲၤဖိတပၢ်ခံပၢ်နၤ ဟဲလီၤဝဲလီၤန့ၣ်နီၤ. ပှၤတဝီသးပှၢ်န့ၣ် မ့ၢ်သးလီၤဝါတက့ၢ်လၢာ်လံဒီးနီၤ, ခဲလီၤသီခါဖးဒိၣ်တပၢ်န့ၣ် ကးထီၣ်ဝဲလီၤ တဲပျးဝဲတၢ်ဂ့ၢ်တၢ်ကျိၤန့ၣ်နီၤ, ထံၣ်ဝဲတၤဖးဒုလီၤတူၢ်လီၤဆီရၤမးနၤ တဲဝဲ. ဒိၣ်ဒီးဒိၣ်ယံၤ ထီဒီးထီယံၤနီၤ, ပှၤမ့ၢ်သးအိၣ်မးဂီၤအုနၤဧၢနီၤ, မ့ၢ်တၢ်တဂ့ၤတဝါဝဲကနုာ်လီၤလၢတဝီပူၤတဲတဘၣ်မး. ခဲန့ၣ်သီခါဖးဒိၣ်တပၢ်န့ၣ် တဲထီၣ်ကဲ မ့မ့ၢ်ဒ်န့ၣ် တဘၣ်နီတမံၤဘၣ်နီၤ, သီခါဖးဒိၣ်တပၢ်န့ၣ် ဘၣ်တနၤ တဲဝဲ. လၢဟါလီၤခီ ပှၤဘူၣ်ထီၣ်ဘါထီၣ်ဝံၤလီၤန့ၣ်နီၤ, အဝဲထိလီၤခိၣ်လၢပှၤထံၣ်ဝဲတၤဖးလီၢ်န့ၣ်ဝဲ. အဝဲလဲၤလီၤနီၤ, အဝဲလဲၤလဲၤလဲၤနၤ ပှၤဝဲလဲၤလီၤန့ၣ် တဲဝဲနီၤ, ပှၤဘၣ်သဂၢၢ်ဝဲလၢကျဲ တဲဝဲ. ဘၣ်သဂၢၢ်ဝဲလၢကျဲန့ၣ် တၤဖးဒုန့ၣ်နီၤ, ပှၤတၢ်ဟဲတဖှီၣ်နၤဧၢ တဲဝဲ. အတၢ်ဟဲတဖှီၣ်န့ၣ် ခရူခရူခရူနၤဧၢ, ပှၤဒီးသီခါတပၢ်န့ၣ် တပလီၢ်သးဘၣ်နီၤ. ဘျၢၣ်ဝဲသီခါတပၢ်န့ၣ် တဲဝဲ ဘၣ်နီတမံၤဘၣ်နီၤ, ပှၤကၠိတၤဖးဒုန့ၣ် မ့ၣ်အူကဲၤထီၣ်လံနီၤ. မ့ၣ်အူကဲၤတပျုၢ်တပျီၤထီၣ်ဝဲဒ်န့ၣ် တဲတဂ့ၤ, ကိးပသူကိးပတီၤန့ၣ် တဲတဂ့ၤနၤ တဲဝဲ. ပှၤကၠိနၤဧၢ တဲထီၣ်ဝဲဒ်လဲၣ်န့ၣ်နီၤ, ပှၤပျၢ်ယၤ ပျၢ်ယၤ ပျၢ်ယၤနၤ, ပှၤပျၢ်ယၤလီၤန့ၣ်နၤ, ပှၤသီခါဖးဒိၣ်န့ၣ် သံကွၢ်သံဒိးအီၤန့ၣ်နၤ, နမ့ၢ်မတၤတဂၤလဲၣ်နၤ, နကဲလၢတၢ်ဖိတၢ်လံၤတဲတၢ်သီၣ်နၤဧၢ, နၤဒုးတမ့ၢ်တၢ်ဖိတၢ်လံၤမုၢ်ဆ့ၣ်မုၢ်ဂီၤဘၣ်နီၤ. သီခါတပၢ်န့ၣ် တဲထီၣ်တၢ်ဒ်န့ၣ်လီၤန့ၣ်နီၤ. ခဲန့ၣ်ဘျီန့ၣ်နၤ လၢသီခါတပၢ်န့ၣ် တဲဝဲနီၤ အလီၢ်ခံန့ၣ်နီၤ, ဟဲဝဲဒီးဖုဝါတပၤတဲဝဲ ဟဲဝဲဒီးဖုဝါတပၤန့ၣ် ဘူးထီၣ် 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 ဘူးထီၣ်လီၤန့ၣ်နီၤ ဘၣ်သဂၢၢ်လီၤသီခါလီၤန့ၣ် တဲဝဲနီၤ ပှၤမ့ၢ်ဖုအံၤသံးအဖုဝါတဲတဘၣ်ဘၣ် တဲဝဲ သနာ်က့န့ၣ် အယွဲၢ်တုၤသီလီၤမ့ၢ်နီၤ သီခါဖးဒိၣ်တပၤန့ၣ် အဝၤဒိၣ်ယံၤနီၤ အိၣ်ဒီးတၢ်စိတၢ်ကမီၤယံၤတဲဝဲ ဖုဝါဒီးတဘၣ်သီခါတပၤန့ၣ်ယုၢ်ဘၣ်နီၤ သီခါန့ၣ်တဘၣ်ဝဲဖုဝါတပၤန့ၣ်ယုၢ်ဘၣ်နီၤ ဘၣ်မနုၤဃိလဲၣ် အယွဲၢ်တုၤသီလီၤ တဲဝဲ ခဲဘျီန့ၣ် ဖုဝါတပၤန့ၣ် တဲထီၣ်ဝဲဒ်လဲၣ်န့ၣ်နီၤ ကဲမ့ၢ်န့ၣ်ဧၢနီၤ အဝဲအံၤမ့ၢ်ဝဲသးဖိသးလံၤလီၤနီၤ သးပျၢ်လီၤန့ၣ် တမ့ၢ်ဒ်တၢ်အဂၤဘၣ်နီၤ သးပျၢ်လီၤန့ၣ် ခီဖျိလၢ ပှၤဒူဖိတဝီဖိနီၤ ဖဲတၢ်လီၢ်တီၤန့ၣ်န့ၣ် ကစၢၢ်န့ၣ် ကွၢ်ကၠိဖျါသူသူလီၤန့ၣ်နီၤ နတဝီအံၤန့ၣ် ခီဖျိလၢတၢ်စီတၢ်ဆှံတအိၣ်လၢၤဘၣ်တဝီဖျၢၣ်အပူၤန့ၣ် မၢတဝီသးပှၢ်ဒီးသိၣ်က့ၤသီက့ၤပှၤဒူဖိတဝီဖိယံၤ မုၣ်ကနီၤဖိသၣ်ခွါဘၣ်နီၤနီၤဒီးနီၤ ဟးမံဃုာ်လိာ်သးမ့ၢ်ဂ့ၤ ဆ့လိာ်သးမ့ၢ်ဂ့ၤနီၤ ပာ်တၢ်အဲၣ်တီန့ၣ်တကစီၣ်ဘၣ်နီၤ လဲၤဆ့လိာ်သးဖဲ သးကစၢၢ်တၢ်လီၢ်တီၤန့ၣ်နီၤ ဖဲလံလွဲၢ်န့ၣ် ဃိန့ၣ်နီၤ ဘၣ်သူၣ်ဘၣ်သးတမုာ်ယုၢ်ဘၣ် ပဝဲမ့ၢ်ဝဲနီၤ ပှၤစီပှၤဆှံပှၤဂ့ၤပှၤဝါ ပမ့ၢ်ဝဲကစၢၢ်ကလိ သ့ၣ်ကစၢ်ဝၣ်ကစၢ်လီၤနီၤ ခီဖျိလၢမၤတၢ်ဒ်န့ၣ်တကြၢးဘၣ် တဲသိၣ်က့ၤသီက့ၤယံၤနီၤ ဘၣ်မနုၤဃိလဲၣ် တၢ်အံၤဂ့ၤလၢသးတပျၢ်လီၤဘီသိၣ်ယုၢ်ဘၣ်နီၤ သးမ့ၢ်ပျၢ်လီၤဘၣ်ဖုးလၢသးဘီသိၣ်ဒုးဘၣ်သ့ၣ်သ့ၣ်န့ၣ် ကအ့ၣ်သံဘၣ်ပှၤဒူဖိတဝီဖိဒီး နီၤ ခီဖျိန့ၣ် နမ့ၢ်က့ၤလီၤန့ၣ် ဒုးသ့ၣ်ညါဘၣ်က့ၤဝဲ ပကတဲမးနီၤ အဝဲသဝီသးပှၢ်န့ၣ် မၢသိၣ်သီက့ၤပှၤဒူဖိတဝီနီတစဲးဖိ နီၤ သနာ်က့ဒီးတၢ်လီၢ်တီၤန့ၣ် မ့ၢ်ဝဲသးတၢ်လီၢ်တၢ်ကျဲလီၤနီၤ သးအိၣ်ပာ်နံၣ်လါဖးယံာ်လံ သးကဘၣ်အိၣ်ခိးဝဲတၢ်တီၤလီၤမးနီၤ ခီဖျိလၢသးမၤနၢ်ပၢၢ်ဝဲပှၤဒူဖိတဝီဖိလီၤနီၤ သးပျၢ်လီၤဝဲတၢ်ဖးလီၤပျံၤလီၤဖုးတဒုအံၤတဲဝဲ ခဲလီၤန့ၣ် ဖုသးပှၢ်တဂၤန့ၣ် လီၤဂာ်ဒီးဖုဝါတဂၤနီၤ ပှၤဝဲမၤထီၣ်ဝဲစုနၤလၢတၢ်ဖးအိၣ်လီၤန့ၣ်တဲဝဲ တၢ်ဖးဒုန့ၣ်နီၤ ကဲထီၣ်က့ၤဝဲတၢ်ဖးယိယိဝဲဒု တဲဝဲမ့ၣ်အူတအီၣ်လၢၤဘၣ်နီၤ ခဲန့ၣ်နီၤ ဖုဝါတပၤတဲဝဲကဲ ဖိခွါဧၢ က့ၤထီၣ်က့ၤလၢနလီၢ်န့ၣ်နီၤ တၢ်ဖးဒုန့ၣ်လီၤဂာ်သ့ၣ်ညါတၢ် တဲဝဲက့ၤထီၣ်စံၣ်ဝဲတူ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 လၢကစၢၢ်နီၤ ဖဲဖုဝါနဲၣ်ဝဲသီခါတပၤန့ၣ်နီၤ ကစၢၢ်လိၤဝဲလီၤလီၤမၢ်တဲဝဲ ခဲန့ၣ်ဘျီန့ၣ်နၤ သီခါတပၤတဲထီၣ်ကဲ မ့မ့ၢ်ဒ်န့ၣ်ဖုဧၢနီၤ ဒ်သိးနမၢလိာ်ထွဲအသိးဒီး သးကတဲကျၢၤဘၣ်ဒၣ်ဝဲနီၤ ဂ့ၤလံမ့ၢ်န့ၣ်ဧၢ သးကက့ၤလီၤနီၤ ဖုဝါတပၤန့ၣ်နၤ တဲဝဲလံာ်ဒီးဖဲမၠီၣ်သံးမူနီၣ်အံၤလီၤ ကိးကးဒၣ်ဝါဒီစိၣ်နၤတဲဝဲ ဆိၣ်ပၠးခိၣ်သဲၣ်ဃံဘိတဘိတဲဝဲနီၤ အဝဲက့ၤထီၣ်ဝဲလၢကစၢၢ်လွဲၢ်န့ၣ်အလိၤလီၤန့ၣ်လီၤမၢ်နၤတဲဝဲ သနာ်က့ဒီးသီခါတပၤန့ၣ်သ့ၣ်ညါဝဲလံနီၤ အဝဲတၢ်ထံတၢ်တီကစၢ်လီၤနီၤ အဝဲဒီးဒုးသ့ၣ်ညါတၢ်မူနီၢ်နီၢ်လီၤ တမ့ၢ်မၤအၢမၤသီတၢ်ဘၣ်နီၤ ခဲန့ၣ်ဘျီန့ၣ် သီခါဖးဒိၣ်တပၤန့ၣ် ဟးက့ၤလီၤဝဲတုၤလၢတဝီလီၤမုၢ်ဝါထီၣ်ယံၤနီၤ ခဲဘျီတဲကျၢၤဘၣ်က့ၤဝဲပှၤဒူဖိတဝီတဝီသးပှၢ်န့ၣ်နီၤ သနာ်က့န့ၣ်နၤ တၢ်လီၢ်တီၤန့ၣ်နီၤ မ့ၢ်ဝဲတၢ်စီတၢ်ဆှံ ဒီးတၢ်လီၢ်ယိယိဖိလီၤမ့ၢ်နီၤ သနာ်က့အိၣ်ဒီးကစူၤကစၢ်လၢအဂ့ၤအဝါလီၤနီၤ သိၣ်ဘၣ်ဖိသိၣ်ဘၣ်လံၤ ပတဝီအံၤဒီး မ့ၢ်ပာ်တၢ်အဲၣ်တီဒီးပာ်စီစီဆှံဆှံ မ့ၢ်ဘၣ်အဲၣ်လိာ်သးဒီး မ့ၢ်ဘၣ်ဒုးကံၢ်န့ၢ်အစုမၤဂ့ၤမၤဝါ ဒုးတ့ဒုးဖျီဒီးမၤလၢဘၣ်တကၠိၢ်တဝီသးပှၢ် သနာ်က့န့ၣ် မၤခူသူၣ်ခူလံာ်တၢ်ဒ်အံၤတဂ့ၤ မၤတၢ်ယိယိဘျၢဘျၢ မၤဟုၣ်မၤဘျၣ်တၢ်န့ၣ်နီၤ တၢ်ထံတၢ်တီကစၢ်န့ၣ်ထံၣ်ဝဲလီၤနီၤ ခဲန့ၣ်ဘျီန့ၣ် သီခါဖးဒိၣ်တပၤန့ၣ်နီၤ သိၣ်လီၤသီလီၤက့ၤဝဲဝံၤလီၤန့ၣ် သီခါဖးဒိၣ်တပၤန့ၣ်နၤ က့ၤထီၣ်က့ၤဝဲလၢဖံယါန့ၣ်လီၤနီၤ အိၣ်ဝဲယံာ်ထီၣ်ယံာ်ထီၣ်လီၤန့ၣ် တဲဝဲနီၤ ခဲန့ၣ်ဘျီန့ၣ် ပှၤထံၣ်လၢတၢ်နီတမံၤလၢၤဘၣ်နီၤ တဝီဖျၢၣ်န့ၣ် တဲဝဲနီၤ ပှၤမ့ၢ်ပာ်တၢ်အဲၣ်တီန့ၣ် ပာ်ဝဲစီစီဆှံဆှံလီၤ တဲဝဲနီၤ မ့ၢ်ပာ်တၢ်အဲၣ်တီန့ၣ် ပာ်ယိယိလီၤ စုတလံၤခီၣ်တဘျးတန့ၢ်ဘၣ်နီၤ ခီၣ်လီၤဖီတန့ၢ်ဘၣ်တဲဝဲ ပာ်အိၣ်ဝဲယံာ်ထီၣ်ယံာ်ထီၣ်ယံာ်ထီၣ်န့ၣ် တဲဝဲနီၤ တဝီဒီးဒိၣ်ထီၣ်ယံာ် ဖံယါဒီးဒိၣ်ထီၣ်ယံာ်နီၤ တယံာ်တမီၢ်လီၤန့ၣ် သီခါဖးဒိၣ်တပၤန့ၣ် ဘံယၤဒီးမူၤဝဲန့ၣ်လီၤနီၤ သီခါဖးဒိၣ်တပၤန့ၣ် တုၤလၢဘံယၤဒီးမူၤလီၤန့ၣ် တဲဝဲနီၤ ပှၤမၤဂ့ၤမၤဝါအီၤနွံနံၤနွံနၤယံာ်တဲဝဲ ဖဲပှၤမၤဂ့ၤမၤဝါအီၤနွံနံၤနွံနၤအဆၢကတီၢ်န့ၣ်နီၤ တဲဝဲအတကးခီၣ်ထံးတဲဝဲ ဖဲတဝီပူၤန့ၣ်နီၤ သနာ်က့တကးကံဒုးမးတဲနီၤ သနာ်က့တဝီသးပှၢ်ဒုးမ့ၢ်ဒၣ်တကးကံတဂၤလီၤယံာ်လီၤတဲဝဲ သီခါဖးဒိၣ်န့ၣ် တဲဝဲဒၣ် အဝဲဒ်သိး အဝဲဘါတၢ်မ့ၢ်ဂ့ၤနီၤ ဒ်သိးလါသံလါပှဲၤ အဝဲထီၣ်မၤဘူၣ်လီၤတၢ်န့ၣ်မ့ၢ်နီၤ သနာ်က့ကျိၣ်ဖိစံဖိအိၣ်ယံာ်နီၤ ပာ်ဃာ်ဝဲဒၣ်တၢ်လီၤဆီလီၤယံာ်တဲဝဲ သနာ်က့တအဲၣ်ပှၤမၤဘူးတၢ်နီတဂၤဘၣ်နီၤ သနာ်က့မၢဝဲတဝီသးပှၢ်တဂၤလီၤနီၤ သနာ်က့ကျိၣ်ဖိစံဖိလၢအိၣ်တ့ၢ်သ့ၣ်တဖၣ်အံၤ မၤဘူၣ်မၤဘါလီၤက့ၤနီၤ မၤဘူၣ်မၤဘါက့ၤတၢ်သူၣ်ဒိၣ်ထီၣ်ဖံယါဃိဝၣ်ယါန့ၣ်နီၤ ခဲန့ၣ်ဘျီန့ၣ် တဲဝဲတကးကံလၢတဝီသးပှၢ်ခီၣ်ထံးတဂၤန့ၣ်နီၤ ပှၤတၢ်ပှၤတသ့ၣ်ညါနီတဂၤဘၣ်နီၤ စံးကိးဝဲဒုး သီခါတပၤစံးဒုးဒီဒူၣ်ညါနၤ မ့ၢ်န့ၢ်ဒုးမၤသ့အီၣ်သ့နၤဧၢ ဆိကမိၣ်လီၤဝဲတဲဝဲ အဝဲမံခိးဝဲဖံယါန့ၣ် တဲဝဲလၢပှၤပိာ်မုၣ်နကွၢ်နၤန့ၣ်နီၤ မ့ၢ်နဲၣ်ဖိတပှဲၤဖိအိၣ်တ့ၢ်သ့ၣ်တဖၣ်န့ၣ်မံလၢာ်လံနီၤ အဝဲက့ၤအုထီၣ်ဝဲပကတဲမးနီၤ အဝဲသီခါလီၢ်န့ၣ်တဲဝဲ တၢ်န့ၣ်ကလဲၤဟံးဝဲစ့တထၢၣ်န့ၣ်အသိးနီၤ ဖးအါဖိညါတဲဝဲ တၢ်ထူးတၢ်တီၤသ့ၣ်တဖၣ်န့ၣ် အုထီၣ်ဝဲဘျီန့ၣ် တဲဝဲကစၢ်ဧၢ နဂုၢ်သီဘျီတဘိ ကဝီၤလီၤဝဲပှဲၤပှဲၤမးသီခါလီၢ်န့ၣ် နဂုၢ်သီဘျီတဘိန့ၣ်ဒုး ကကၠီထီၣ်ခိၣ်ကသါတဖိဝဲန့ၣ် တဲဝဲနီၤ လၢတၢ်သူၣ်ဒိၣ်သးဖျိးန့ၣ်တဲဝဲ ပှၤအိၣ်မဲာ်သၣ်အိၣ်မးဂီၤအိၣ်နီၤ ပှၤကၠိန့ၣ်နီၤ တဲဝဲ တၢ်ဘံတ့ၢ်ယီၤနီၤ တၢ်ဘံတ့ၢ်ယီၤဘျီန့ၣ်နီၤ အဝဲကိးပသူလံနီၤ အဝဲကိးပသူဒီးကိးပသူ ပှၤကိးပသူ တပှဲၤဖိဘီန့ၢ်ဖိဒီးနီၢ်သးဝဲန့ၣ်တဲဝဲ တပှဲၤဖိဘီန့ၢ်ဖိတဝီဖၠါသ့ၣ်တဖၣ်န့ၣ် နီၢ်သးလီၤန့ၣ် တဲဝဲနီၤ က့ၤကွၢ်လီၤဝဲဒ်အံၤ ဒီးပှၤတဂၤယလီၤ တထံၣ်တၢ်နီတမံၤဘၣ် ထံၣ်ဝဲပှၤတဂၤန့ၣ် စုကံဒီခီကံဒီ မဲာ်ကျိၣ်ဒီနါကျိၣ်ဒီပျံၤတၢ်တဲဝဲ ခဲန့ၣ်လီၤန့ၣ် မၤတဘၣ်လၢၤနီၤ ပှၤလဲၤကိးဝဲတဝီသးပှၢ်နၤဧၢ လၢပှၤဒိၣ်ဒိၣ်သ့ၣ်တဖၣ်န့ၣ်တဲဝဲ ဟဲထီၣ်ကွၢ်လီၤန့ၣ် တဲပှၤဘှီတန့ၢ်လၢၤဘၣ် ပှၤတဂၤန့ၣ် ပျုၢ်ထီၣ်လိာ်ညီယံၤတဲဝဲ အဝဲပျုၢ်ထီၣ်လိာ်ညီလီၤန့ၣ် မၤတဘၣ်လၢၤဘၣ် အိၣ်တဝီပူၤန့ၣ်န့ၣ် ကဲထီၣ်က့ၤဝဲလၢတၢ်ပျုၢ်န့ၣ်လီၤ ပှၤတဂၤန့ၣ်မ့ၢ်နီၤ OK ဒီပုၢ်ဒီဝဲၢ်နီၤ တၢ်တဲဘျီဒုးနီၢ်ကီၢ်ဧါတနီၢ်ကီၢ်ဧါဒုးတဲတဘၣ်ဘၣ်နီၤ ပှၤဆှၢထီၣ်န့ၢ်ယၤဒုးအိၣ်ဒၣ်ပှဲၤလီၤ ဒီပုၢ်ဒီဝဲၢ်နီၤ တဲဒၣ်မ့ၢ်လီၤတူၢ်လီၤတဲာ်မ့ၢ်ကရူၢ်ကမၣ်လဲၤသးမ့ၢ်ဘျ့စီဘၣ်နီၤ ဃ့ဝံသးစူၤဝဲပှၤဒိကနၣ်တၢ်ဖိကိးနံၤနီၢ်ဂၤဒဲး မ့ၢ်လီၤတဲာ်သုကထၢပှဲၤ မ့ၢ်ကမၣ်သုကဘီဘၣ်နီၤ အိၣ်ဒၣ်ပှဲၤလီၤ ဒီပုၢ်ဒီဝဲၢ်နီၤ သနာ်က့ဒီးတလိၣ်နာ်အီၣ်ခဲလၢၤဘၣ် ပာ်လၢတၢ်တဲမုာ်နၢ်သ့ၣ်ပူၤလီၤနီၤ အိၣ်ဒၣ်ပှဲၤလီၤ လီၤတူၢ်လီၤဆီတအိၣ်နီတမံၤဘၣ်နီၤ မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါဘၣ်သုန့ၣ်လီၤ တၢ်ဘျုး.